ဂီၤလၢအဂ့ၤ နံၤလၢအဂ့ၤ, ပှၤ ယ phone တဖျၢၣ်အံၤန့ၣ် ယကဘၣ် update ထီၣ်အလီၢ်အိၣ်, ယကဘၣ် reset ကဒါက့ၤအလီၢ်အိၣ် မ့တမ့ၢ်ဟူးထီၣ်ဒီးလီၤပံာ်တထံၣ်နီၤ, လီၤပံာ်တထံၣ်ဝံၤန့ၣ် အဝဲပၢၢ်ထီၣ်ကဒါက့ၤ. ကဲ, တနံၤညါအံၤဒ်သုကထံၣ်ဘၣ်ယလံာ်ခိၣ်တီဒီး, တညီဖိ ကညီဖိ, အဝဲန့ၣ် ကီညီဖိ, ဒ်န့ၣ် ပကကညီဒ်လဲၣ်တကလုာ်လဲၣ်. ယဲယတဲသုန့ၣ် မ့ၢ်ဝဲဒၣ်လၢပထံၣ်ဝဲဒၣ်လၢ ဟီၣ်ခိၣ်တဘ့ၣ်အချၢန့ၣ် ပှၤလၢအိၣ်ဒီးထံကီၢ်သဘျ့န့ၣ်, ပိာ်မုၣ်သ့ၣ်တဖၣ် ပိာ်ခွါသ့ၣ်တဖၣ်န့ၣ် ကူၣ်ကါ, ဒ်သိးပှၤမ့ၢ်လဲၤထူဖျၢၣ်ထူ ပှၤလဲၤကွၢ်ဝဲမ့ၢ်ဂ့ၤ, ခီပညီလၢအဝဲသ့ၣ်တဖၣ်န့ၣ် မုၢ်နံၤဒိၣ်မုၢ်နံၤထီတခါခါမ့ၢ်ဂ့ၤ, ပမ့ၢ်ကွၢ်ကဒါက့ၤလၢမူးပွဲခါခါမ့ၢ်နီၤ, ဆ့ကၤအီၣ်ခး ဘီဘံအီၣ်ခးသ့ၣ်တဖၣ်န့ၣ် အဝဲသ့ၣ်ပှၤဆးထီၣ်ဒ်သိးနီၢ်တယၢ်ပိၢ်န့ၣ် အိၣ်ဝဲဒၣ်ဒီဒူၣ်လီၤ. အဃိန့ၣ်န့ၣ် မ့မ့ၢ်တၢ်တခါန့ၣ် ပလဲၤ ဒ်လဲၣ်ယတဲန့ၣ် ပကလဲၤသိၣ်ပကလဲၤသီတသ့ဘၣ်. ဒီးဘၣ်မနုၤဃိလဲၣ်န့ၣ် အဝဲသ့ၣ်တဖၣ်န့ၣ်အိၣ်ဒီးတၢ်ခွဲးတၢ်ယာ်, ဘၣ်မနုၤဃိလဲၣ်န့ၣ် ပဝဲပှၤကညီဖိတကလုာ်နာ်က့န့ၣ် ကူၣ်ကၤသ့ၣ်တဖၣ်န့ၣ် အိၣ်တဘျုးမံၤ, ဘၣ်အဂၤတမံၤဟီန့ၣ်ဒီး ပဝဲပပာ်ဒိၣ်ဟီဒီး ပပာ်ဒိၣ်နီၢ်တယၢ်, နီၢ်တယၢ်န့ၣ် အပ့ၢ်ပှဲၤတၢ်ပှဲၤသ့ၣ်တဖၣ်န့ၣ်, နီၢ်တယၢ်ဟီန့ၣ်ဒီး ခီပညီ ပှၤမ့ၢ်ဘ့ၣ်လီၤဝဲနီၢ်တယၢ်တဘ့ၣ်န့ၣ် ပှၤမ့ၢ်ဆးထီၣ်ဝဲဆ့ကူဆ့ကၤဒီး အဝဲန့ၣ်ပှၤတဂၤန့ၣ် တၢ်ကမၣ်အိၣ်ဝဲ, တၢ်ကမၣ်အိၣ်လီၤတံၢ်လီၤ. အဝဲန့ၣ်န့ၣ် ပကဘၣ်ဟ့ၣ်တၢ်ကမၣ်ဒီး ပကဘၣ်ဟ့ၣ်တၢ်စံၣ်ညီၣ်လီၤအိၣ်. ဘၣ်ဆၣ်သနာ်က့ဒီး ယထံၣ်ဝဲလၢပဖိဒိၣ်မုၣ်တဂၤန့ၣ် ကၤထီၣ်ဝဲတၢ်သ့ၣ်တဖၣ်န့ၣ်မ့ၢ်ဒၣ်လၢ အဝဲန့ၣ်ခီပညီ မီကၠီၤအ့အမၤထီၣ်ဝဲန့ၢ်အီၤ တ့ထီၣ်ဝဲန့ၢ်အီၤဒ်န့ၣ် တၢ်သ့ၣ်တဖၣ်အံၤဒီး ပဘၣ်နၢ်ပၢၢ်မ့ၢ်နီၤ, ပဘၣ်နၢ်ပၢၢ်ဝဲဒၣ် electronic သ့ၣ်တဖၣ်ဒီး အဝဲတၢ်လဲၤထီၣ်လဲၤထီလၢ Microsoft သ့ၣ်တဖၣ် အဃိန့ၣ်န့ၣ် software သ့ၣ်တဖၣ်အံၤန့ၣ် ဂ့ၤမးမ့ၢ်နီၤ. ဒီးယအဲၣ်ဒိးတဲန့ၣ် ပမ့ၢ်အိၣ်ဒီးတၢ်နၢ်ပၢၢ်တမံၤန့ၣ် အဂၤတမံၤန့ၣ် အဝဲတကၤထီၣ်ပယီၤ အဝဲန့ၣ် အကူကၤဘၣ်, တကၠီၤထီၣ်ပယီၤနီၢ်တယၢ်ဘၣ်, ဒ်န့ၣ်မ့ၢ် ခီပညီန့ၣ် ဂ့ၤတမံၤ. ဒီးယအဲၣ်ဒိးတဲန့ၣ်န့ၣ် ပှၤပဲာ်ထံနီၤဖးဒီးကအိၣ်တဘျုးမံၤ, ပှၤကဆိၣ်ကထုအီၤဒီးအိၣ်တဘျုးမံၤ, နာ်က့သုလဲၤဆိၣ်အီၤန့ၣ် အဝဲန့ၣ် အခီပညီ သုဆိၣ်လီၤသုကစၢ်သးက့လီၤဖျါသးဒ်န့ၣ်နီၤ, ယအဲၣ်ဒိးတဲန့ၣ် ဒီး အဝဲနာ်က့န့ၣ်ဒီး မ့ၢ်ဝဲဒၣ်သးစၢ် မ့ၢ်စ့ၢ်ကီး အဝဲန့ၣ် ပှၤမိၢ်ပၢ်ဖံဖုလၢပျၢၤသ့ၣ်တဖၣ် မ့ၢ်စ့ၢ်ကီးပှၤဟဲလီၤစၢၤလၢတၢ်ပၢဆှၢဒီး သ့ၣ်ညါဝဲဒၣ်ကစီဒီလီၤ, သ့ၣ်ညါဝဲဒၣ်ကစီဒီလီၤ. အဃိန့ၣ်ဒီး ယဲယတဲအီၤန့ၣ် တၢ်ခွဲးတၢ်ယာ်နီၤ, အဃိန့ၣ် တၢ်လၢတၢ်ခွဲးတၢ်ယာ်န့ၣ် ဒ်သိးအံၤ နမ့ၢ်အိၣ်လၢဖုဝါခိၣ်ကီၢ် ထံကီၢ်ဒ်သိးပအိၣ်တဘ့ၣ်အံၤန့ၣ် ပှၤမ့ၢ်မၤမနုၤဒီး ပှၤထူဖျၢၣ်ထူခဲခဲဒူၣ်ယဲ, ပှၤကၤလီၤဆ့ကူဆ့ကၤ ပှၤမၤဝဲဒၣ် ပှၤမ့ၢ်လီၢ်ကီထံကီၢ်ပဒိၣ်သ့ၣ်တဖၣ်န့ၣ် ပှၤဆးဒးပၠးကဒီး ပှၤမၤမျိုးမျိုးလီၤ. အဃိန့ၣ်န့ၣ် ထံကီၢ်တဘ့ၣ်အံၤန့ၣ် မ့ၢ်ထံကီၢ်လၢသဘျ့မ့ၢ်နီၤ. ပဝဲပကညီကီၢ်ဟီန့ၣ် တန့ၢ်ဒံးဘၣ် ဒီးအတသဘျ့ဒံးဘၣ်, တၢ်လၢပကမၤသ့ၣ်တဖၣ်အံၤန့ၣ် ပဘၣ်ဆိကမိၣ်လီၤ ပကစၢ်ဘၣ်ဆၢတဲာ်လီၤန့ၣ်, ကြၢးမၤတကြၢးမၤဟီန့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဆၢတဲာ် ထံကစၢ်ကီၢ်ကစၢ် သံဘီသံမုၢ်ကစၢ်ယွၤတ့လီၤပှၤန့ၣ် ပအိၣ်ဒီးခိၣ်နူာ်သၢဖျၢၣ်, ခိၣ်နူာ်န့ၣ် ဝဲပဝဲပှၤဟီၣ်ခိၣ်ဖိန့ၣ် အိၣ်သၢက့, တၢတက့န့ၣ် အဝဲန့ၣ်ဟ့ၣ်ဝဲဒၣ်တၢ်သ့ၣ်ညါ, ခံက့တက့န့ၣ် အဝဲန့ၣ်နကဘၣ်သ့ၣ်ညါဝဲဒၣ်တၢ်ဘၣ်ဃးဒီးတၢ် ဟီၣ်ခိၣ်တဘ့ၣ်အကျၢၤတၢ်ဂ့ၤအတဂ့ၤသ့ၣ်တဖၣ်, ဒီးသၢခါတခါန့ၣ် မ့ၢ်ဝဲဒၣ်တၢ်လၢနကဘၣ်ဆၢတဲာ်, နကဘၣ်ဆၢတဲာ်က့ၤအီၤ, ခိၣ်နူာ်လီၤဝဲတက့န့ၣ် မ့ၢ်ဝဲဒၣ် နကဘၣ်ဆၢတဲာ်တၢ်, ဒီးနမ့ၢ်ဆၢတဲာ်တၢ်မ့ၢ်တသ့ဘၣ်ဒီး နမ့ၢ်မၤကမၣ်ဘၣ်လံဒီး အဝဲအံၤန့ၣ် မ့ၢ်ဝဲစ့ၢ်ကီးလၢပပှၤကလုာ်အတၢ်ဂဲၤလိာ်နီၤ, ပဂဲၤလိာ်တၢ်ခဲခဲအံၤန့ၣ် ပှၤဂဲၤလိာ်တၢ်လၢထံသဘျ့ကီၢ်သဘျ့န့ၣ်နီၤ, ပှၤဂဲၤလိာ်ဝဲလၢကျဲဂၤဘိဂၤဘိတနီၤလၢ အမၤလၢထံရူၢ်ကီၢ်သဲးဒီးမၤ, ဒီးတနီၤန့ၣ်မၤဝဲဒၣ်လၢ ဒုးယၤတကပၤဒီးမၤ, တနီၤန့ၣ်မၤလၢမုၢ်ကျိၤဝဲၤကွာ်တကပၤမၤဒ်န့ၣ်မးနီၤ. အဃိန့ၣ်န့ၣ် ယဲပှၤဟဲသံကွၢ်အါမးဘၣ်ဃးတၢ်ဂ့ၢ် ယတအဲၣ်ဒိးလဲၤဝဲနုာ်လီၤစိၤပံၤပူၤလၢတၢ်ဂ့ၢ်ဝဲအံၤဘၣ်နီၤ. ဘၣ်ဆၣ်သနာ်က့န့ၣ် ဒ်သိးယတဲသုန့ၣ် ဖိဒိၣ်မုၣ်တဂၤအံၤန့ၣ်ဒီး တမ့ၢ်လၢအလဲၤဘ့ၣ်လီၤဝဲဒၣ်နီၢ်တယၢ်လၢ အဝဲန့ၣ် ပယူးယီၣ်ပာ်ကဲနီၢ်တယၢ်လၢ ယူၤဝ့ၤဝီၤထံကီၢ်နီၢ်တယၢ် ဘ့ၣ်လီၤဝဲဒီးဆးထီၣ်ဝဲလၢဆ့ကူဆ့ကၤကဲန့ၣ် တမ့ၢ်ဘၣ်မးနီၤ. အဃိန့ၣ်ဒီး နဘၣ်နၢ်ပၢၢ်စ့ၢ်ကီးတၢ်တခါန့ၣ်န့ၣ် ဒီးအဝဲနာ်က့အခွဲးအယာ်အိၣ်လီၤ, သုဝဲနာ်က့န့ၣ်ခွဲးယာ်အိၣ်လီၤ, နမ့ၢ်အဲၣ်ဒိးကၤထီၣ်ပှၤကညီကူၣ်ကၤ ကွၢ်လၢအဝဲမ့ၢ်တယီၣ်ဘၣ်လၢခီၣ်ညါသးဖီလာ်ဘၣ်န့ၣ်ဒီး ခီပညီလၢအဝဲန့ၣ်မ့ၢ်ပှၤတဂၤလၢအဲၣ်ဒံးကီးပှၤကလုာ်မးနီၤ. အဃိန့ၣ်ဒီး ခီပညီအဝဲန့ၣ်မ့ၢ်တၢ်ပာ်ဖျါထီၣ်ဝဲဒၣ်ပပှၤကလုာ် အတၢ်လၢစိၤဆၢကတီၢ်ခဲအံၤနီၤ, တမ့ၢ်လၢပစိၤဘၣ်, လၢပမိၢ်စိၤပပၢ်စိၤလၢဒ်သိးဝဲပစိၤဆၢကတီၢ် ပလဲၤကူၣ်ကၤကန့ၢ်ဧါမ့ၢ်ဧါနီၤ. နီၢ်တယၢ်န့ၣ်တဲတဂ့ၤ, နဘၣ်ထီၣ်ကၠိန့ၣ် ပိာ်မုၣ်သ့ၣ်တဖၣ်န့ၣ် ကဘၣ်ကူလီၤ အဝဲန့ၣ် စကၢၢ်န့ၣ်တုၤလီၤလၢ အဝဲန့ၣ် ခီပညီခီၣ်လ့ၢ်ကိၣ်ဖီလာ်, အဝဲန့ၣ်ကဘၣ်ကူဝဲလၢန့ၣ်, မ့မ့ၢ်လၢဆ့မိၢ်ဝါသ့ၣ်တဖၣ်န့ၣ် အခီၣ်နၢခံမးဖျါတန့ၢ်ဘၣ်, တၢ်သိၣ်တၢ်သီဃံးမး, ပနၢ်ပၢၢ်မးတၢ်တဒုန့ၣ်. အဃိန့ၣ်န့ၣ် ပဘၣ်နၢ်ပၢၢ်တၢ်စံၣ်စိၤတဲစိၤဒီး ယအဲၣ်ဒိးတဲန့ၣ် တၢ်လၢထံရူၢ်ကီၢ်သဲးန့ၣ် တလိၣ်လၢပဘၣ်သ့ဘၣ်. နမ့ၢ်နၢ်ပၢၢ်ဝဲဒၣ်ကညီတၢ်စံၣ်စိၤတဲစိၤတၢ်ပၢၢ်ဆၢန့ၣ် အဝဲန့ၣ်မ့ၢ်ထံရူၢ်ကီၢ်သဲးအတၢ်နဲၣ်ကျဲအိၣ်ဖဲန့ၣ်ခဲလၢာ်လီၤ. ပှၤကညီတနီၤန့ၣ် တနၢ်ပၢၢ်ဘၣ်တုၤလၢစိၤခဲအံၤန့ၣ် ကကပိာ်ကမၣ်ကဒီးပှၤခံ, ကလဲၤကဒီးကဲထီၣ်ကဲဒီးပှၤကုၢ်န့ၣ် ပတအဲၣ်ဒိးလၢကဲထီၣ်လၢၤဘၣ်, ကဲထီၣ်လၢအဝဲသ့ၣ်တဖၣ်န့ၣ် ကအဲၣ်ဒိးဆၢတဲာ်လီၤ. Okay ထံဖိကီၢ်ဖိသ့ၣ်တဖၣ်လဲၤဆၢတဲာ် okay ယၤဒ် ယကလဲၤလၢ ယကလဲၤဒီး အဝဲန့ၣ် ကီၢ်စၢဖှိၣ်လီၤ okay လဲၤဆၢတဲာ် အဝဲန့ၣ် တၢ်ခွဲးတၢ်ယာ်အိၣ်, ပကလဲၤတဲလၢလဲၤတဂ့ၤန့ၣ် ပတဲတသ့ဘၣ်, ကဲလၢပှၤလၢပအိၣ်တီၢ်လၢကီၢ်သူလ့ၤသ့ၣ်တဖၣ် အိၣ်တီၢ် အဝဲန့ၣ်လီၤ. ဘၣ်မနုၤဃိလဲၣ်န့ၣ် ဆၢကတီၢ်ခဲအံၤန့ၣ် ပဂဲၤလိာ်တၢ်ဟီန့ၣ် ဘၣ်မနုၤဃိလဲၣ် ကျဲအဘိအါ, ခီဖျိလၢခိၣ်နၢ်သ့ၣ်တဖၣ်အံၤန့ၣ် ပာ်လီၤသးဆၢလီၤသးဟီန့ၣ် တမ့ၢ်လၢအဲၣ်ဒိးလဲၤလၢ ပဝဲပှၤကညီဖိဒီတကလုာ်အဂီၢ်တမ့ၢ်ဘၣ်, ကဲထီၣ်က့ၤဝဲလၢအဝဲသ့ၣ်တဖၣ် ဒ်သိးကရၢတဖုအတၢ်ဆၢတဲာ် ကရၢတဖုအတၢ်ဘၣ်သး ကရၢတဖု အဝဲန့ၣ် အတၢ်သိၣ်တၢ်သီဒၣ်ဝဲလၢကအဲၣ်ဒိးလဲၤဝဲန့ၣ်ဒီး အဝဲသ့ၣ်တဖၣ်န့ၣ်ဒီး ကွဲဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်ဒီး ပမ့ၢ်ကွၢ်ဆိကမိၣ်မ့ၢ်ထံန့ၣ် အဝဲဒုးကမၣ်ဘၣ်ဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် ဒုးကနၣ်ဘၣ်ဝဲထံဖိကီၢ်ဖိသ့ၣ်တဖၣ်လၢစိၤဆၢခဲဖးဒိၣ်ညါနီၤ. လၢအပူၤကွံာ်ခိၣ်နၢ်သ့ၣ်တဖၣ်ဂဲၤလိာ်တၢ်န့ၣ် ပမ့ၢ်တဲလၢတၢ်ကတိၤလၢလၢာ်န့ၣ် ကူၣ်သ့ဒ်ဂုၢ်ကစီဒီထိလွံၢ်လီၤ. တမၤထွဲပယီၤတၢ်မၤဘၣ်. လဲၤထံၣ်လိာ်သးလၢပယီၤဟဲက့ၤနာ်က့န့ၣ် တမၤထွဲပယီၤတၢ်ဒုးကဲထီၣ်လီၤ. ဘၣ်ဆၣ်သနာ်က့ ဝဲပခိၣ်ပနၢ်လၢခံလၢထီၣ်က့ၤသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် အါတက့ၢ်န့ၣ် တမ့ၢ်လၢယီၤကဒါက့ၤဘီဘၣ်, အဝဲန့ၣ်ဖျးလီၤကဒါက့ၤအပူၤအီၤ ယီၤကဒါက့ၤပိာ်တူလၢဖျးလီၤကဒါက့ၤအပူၤန့ၣ် အဃိန့ၣ်ဒီး ပှၤသ့ၣ်တဖၣ်အံၤန့ၣ် တုၤလၢ အီၣ်ဃုာ်တၢ်ဘၣ်တဘျီဒီး လၢခံတလိၣ်လၢပှၤပျးအီၤလၢကဘၣ်အီၣ်ဃုာ်တၢ်လၢၤဘၣ်, အီၣ်ဃုာ်တၢ်သ့လံ. အဃိန့ၣ်န့ၣ် ယအဲၣ်ဒိးတဲန့ၣ် ပကလဲၤတဲဝဲဒၣ် ကၢ်သိးမုၢ်ကၢန့ၣ် ဖိဒိၣ်မုၣ်တဂၤအံၤန့ၣ် ကၢ်သိးအဝဲကၤထီၣ်ဝဲဒၣ်ဆ့ကၤ ဆ့ကၤဖိ ဖီၣ်ကံၢ်ဖိသ့ၣ်တဖၣ်န့ၣ် လၢကညီနီၣ်တယၢ်ဝဲန့ၣ်န့ၣ် ခီပညီလၢအဝဲနာ်က့န့ၣ် ဒ်သိးလၢ အတၢ်ဟဲလီၤစၢၤလီၤသွဲၣ်မုၢ်ကၢန့ၣ် အမ့ၢ်စ့ၢ်ကီးခိၣ်နၢ်တဂၤဖိလံ တၢ်ပၢၢ်ဆၢဖိလံန့ၣ် အမိၢ်အပၢ်နာ်က့ကတဲဘၣ်ဖုးအီၤအိၣ်လီၤ. အဝဲန့ၣ်တံၤသကိးလၢအဲၣ်ဘၣ်အီၤကတဲဘၣ်အိၣ်လီၤ. ပမ့ၢ်လဲၤတဲအီၤလၢတၢ်ကတိၤလၢအမုာ်န့ၣ် အဝဲန့ၣ် ပဘီးလိာ်ဃၣ်လိာ်က့ၤအသ့မ့ၢ်နီၤ. ဒ်သိးဝၣ်ပှၢ်န့ၣ် ဝၣ်သ့ၣ်တဖၣ်န့ၣ် ဒ်သိးလၢသ့ၣ်သ့ၣ်တဖၣ်န့ၣ် အဝဲန့ၣ်ဒ်သိးလၢကက့ၣ်အဂီၢ်န့ၣ် ပှၤဘၣ်မၤကဲၤလၢမ့ၣ်အူ ပှၤဘၣ်ကုၢ်လၢမ့ၣ်အူမး ပှၤဘီးကၢ်ဝဲ ပှၤဘီးက့ၣ်ဝဲ ဒ်သိးဝၣ်သ့ၣ်တဖၣ်မ့ၢ်ဂ့ၤ ဃဲးသ့ၣ်တဖၣ်လၢပှၤကပိာ်လၢထးသ့ၣ်တဖၣ်မ့ၢ်ဂ့ၤန့ၣ် ပှၤဘၣ်ဃိလၢမ့ၣ်အူလီၤ. ပှၤတဃိလၢထံဘၣ် ပှၤဃိလၢမ့ၣ်အူလီၤ. အဃိန့ၣ် နလဲၤဃဲးတဘ့ၣ်န့ၣ် ပှၤဃိဝဲလၢမ့ၣ်အူဝံၤန့ၣ် ဘၣ်ဆၣ်သနာ်က့န့ၣ် နတလဲၤကျီမ့ၣ်အူဘၣ်, နကဘၣ်ကျီသ့ၣ်ကျီဝၣ် ဘၣ်ဆၣ်တၢ်လၢနကျီတတဲာ်ဘၣ်တခါန့ၣ် ဟီၣ်ခိၣ်ချၢန့ၣ်မ့ၢ်တၢ်မနုၤလဲၣ်. အဝဲန့ၣ်သုစံးဆၢကွၢ်ယၤတံၢ် တၢ်လၢဟီၣ်ခိၣ်ချၢန့ၣ် နကျီတဲာ်ခဲလၢာ်ခဲဆ့လီၤ. ဂုၢ်ဧါ ဒွါဧါ လၢၢ်ဧါ လ့ဧါ ထး တဲာ်ခဲလၢာ်လီၤ. တၢ်လၢတခါလၢပှၤကျီတတဲာ်ဘၣ်န့ၣ် ဘၣ်တဘၣ်လၢသုကနၢ်ဟူဘၣ်အိၣ်တနီၤ, တနီၤတနၢ်ဟူဘၣ်ဘၣ် တိၢ်နီၣ်ဃာ်တုၤလၢသုသးပှၢ်နီၤ. ယအဲၣ်ဒိးတဲဘၣ်သု တၢ်လၢပှၤကျီတတဲာ်ဘၣ်န့ၣ် မ့ၢ်ဒၣ်ထံလီၤ. တၢ်လၢထံန့ၣ် နကျီနာ်က့န့ၣ် အပူၤလီၢ်တအိၣ်ဘၣ် တတဲာ်ဘၣ်. သ့ၣ်အိၣ်တကလုာ် ပှၤကိးဝဲဒၣ်သ့ၣ်တခါန့ၣ် ပှၤကိးဝဲလၢသ့ၣ်ပံသ့ၣ်ကျၢၤသ့ၣ်မး နမ့ၢ်လဲၤစၢလီၤဝဲဒၣ် အဝဲန့ၣ် ခီပညီ နပာ်လီၤပျံၤမ့ၢ်ဂ့ၤ နပာ်လီၤဆံးကၤမ့ၢ်ဂ့ၤ နကျီ တညါပြဲးဘၣ် သ့ၣ်တကလုာ်န့ၣ်ဝဲန့ၣ်. အဃိန့ၣ်န့ၣ် ပဝဲပပှၤကညီဖိသ့ၣ်တဖၣ်န့ၣ် တၢ်လဲၤထီၣ်လဲၤထီအဆၢကတီၢ်န့ၣ် အိၣ်ဂၤမံၤဂၤမံၤအိၣ်နီၤ, ဆးဆ့ခိၣ်ဆ့ကၤ ဆးကိၣ်ဖျီနီၣ်တယၢ်သ့ၣ်တဖၣ်န့ၣ် ဆးဂၤမံၤဂၤမံၤအိၣ်နီၤ, လၢကစၢ်ဒၣ်ဝဲတၢ်ဖံးတၢ်မၤ ဒီးကစၢ်ဒၣ်ဝဲတၢ်ထံၣ်လၢအဂ့ၤန့ၣ် အဂၤတမံၤန့ၣ် ယထံၣ်လၢအဝဲမ့ၢ်ဒၣ်တၢ်ပာ်ဖျါထီၣ်စ့ၢ်ကီးပပှၤကလုာ်တခါ, နကွၢ်လၢထံဂၤကီၢ်ဂၤသ့ၣ်တဖၣ်ဒ်သိးယတဲန့ၣ် ပိာ်မုၣ်ဃံလၤ ခွါဃံလၤ မုၣ်ဃံလၤသ့ၣ်တဖၣ်တုၤလၢဟဲက့ၤန့ၣ် ကူကၤတၢ်တကးလီၤ, ကစၢ်နီၣ်တယၢ်န့ၣ် အဝဲန့ၣ် တမ့ၢ်နီၣ်ဆိလၢမီၤကၠီၤအ့ယၤဘၣ်, ကူထီၣ်ကၤထီၣ် ခီပညီပှၤဆးန့ၢ်အီၤ special လီၤ တၢ်တဒူၣ်န့ၣ်, အဝဲန့ၣ်ဖျါ, အဝဲန့ၣ်အိၣ်စ့ၢ်ကီးလီၤ. အဃိန့ၣ် ပဘၣ်ကွၢ်စ့ၢ်ကီးတၢ်လၢပကပိာ်ကပၤ, ဟီၣ်ခိၣ်တဘ့ၣ်အကျဲ ပှၤမ့ၢ်တကူကၤကန့ၣ် နီတကုနီတဂၤဘၣ်ဒီး ပဖိမုၣ်တဂၤအံၤဒီး ပဝဲန့ၣ် ပဘၣ်တဲအီၤလီၢ်အိၣ်ဝဲဒၣ်န့ၣ်လီၤ. ဒ်သိးယတဲမုၢ်ကၢန့ၣ် ဝၣ်တခါလၢအဘီၣ်မ့ၢ်ဂ့ၤ အပှၢ်မ့ၢ်ဂ့ၤ ပမ့ၢ်အဲၣ်ဒိးဘီးက့ၣ်အီၤန့ၣ် ပမ့ၢ်ဆိးလၢမုၢ်ပူၤ ဒီးပဘီးက့ၣ်အီၤကယီကယီန့ၣ်ဒီး ခီပညီကက့ၤလီၤလီၤ. ခီပညီတၢ်ပူၤလၢအက့ၣ်န့ၣ် ပဘၣ်ဝီၤနီၣ်က့လၢအက့ၣ်လီၤ. တၢ်ပူၤလၢအလိၤန့ၣ် ပဘၣ်ဝီၤနီၣ်က့လၢအလိၤလီၤ. ယအဲၣ်ဒိးတဲခီပညီဒ်န့ၣ် ဒီးနမ့ၢ်လဲၤတဲအီၤလၢတၢ်ကတိၤလၢအကူၣ်သ့ တၢ်ကတိၤလၢအမုာ် ပဖိဒိၣ်မုၣ်သးစၢ်ဝဲအံၤန့ၣ် ခီပညီကဲမိၢ်သးစၢ်တဂၤလံ. ဘၣ်ဆၣ်သနာ်က့န့ၣ် နမ့ၢ်တဲအီၤလၢတၢ်ကူၣ်သ့ တၢ်လၢအဟ့ၣ်နီၤဟ့ၣ်ခီ တၢ်လၢကဲထီၣ်တၢ်မၤလိ တၢ်ဂံၢ်တၢ်ဘါလၢအဂီၢ်ဒီး တၢ်ဘှီန့ၣ် ပဘၣ်ဘှီအီၤယါန့ၣ်မး နဘှီလၢတၢ်သူၣ်ဒိၣ်သးဒိၣ်တန့ၢ်နီတခါဘၣ်. ဒ်သိးနခီၣ်ပ့ၤပျံၤထီၣ်တဲာ် နထၢၣ်ပျံၤထီၣ်တဲာ် နကါဘ့သ့ၣ်ဖး တၢ်တမံၤမံၤခဲလၢာ်ခဲဆ့န့ၣ် နဘှီလၢတၢ်သူၣ်ဒိၣ်သးဒိၣ် နတီၢ်သ့ၣ်ဖးအါထီၣ်ကတၢၢ်ဘျီန့ၣ် ဝံၤဝဲန့ၣ် တၢ်ခဲလၢာ်ခဲဆ့န့ၣ် ပဘၣ်ဘှီလၢတၢ်ဝံသးစူၤ တခါမ့ၢ်တဘၣ်ဘၣ်န့ၣ် ပဘၣ်က့ၤထီလၢအဝဲတခါ, အဝဲတခါမ့ၢ်တဘၣ်န့ၣ် ပဘၣ်ဃုလၢအဝဲတခါ. အဃိန့ၣ်န့ၣ် အဃိပဘၣ်ဘှီကယီကယီနီၤ. အဃိယအဲၣ်ဒိးတဲဒ်န့ၣ် ဒီး ပဝဲကညီဖိခိၣ်နၢ်သ့ၣ်တဖၣ်အံၤခဲခဲအံၤန့ၣ် တနီၤန့ၣ် ဟဲဝဲဆူထံချၢကီၢ်ချၢ ပနၢ်ဟူဘၣ်လံ. ပနၢ်ဟူလၢယတံၤသကိးလၢအဝဲန့ၣ် မဟါကဟါခီဧါ မနၤကန့ၣ် အဝဲသ့ၣ်တဖၣ်တဲယၤတဲဝဲဒၣ် ခိၣ်နၢ်တနီၤဟဲတုၤလံ နာ်က့ပတကိးထီၣ်အမံၤအသၣ်ဒံးဘၣ် အဝဲသ့ၣ်ဟဲလၢကစၢ်ဒၣ်ဝဲဂ့ၢ်ဒၣ်ဝဲ ဟဲဝဲလၢပပှၤကလုာ်အတၢ်ကစၢၢ်ထၢၣ် ဒီးပပှၤကလုာ်အဂ့ၢ်အဝီ ဒီးပပှၤကလုာ်အတၢ်ခွဲးတၢ်ယာ်, ဒီးအဂၤတမံၤန့ၣ် ပနၢ်ဟူစ့ၢ်ကီးလၢကဟဲမ့ၢ်တၢ်တခါလၢကဟဲတြူာ်ကွံာ်ဝဲဒၣ်အမံၤ, ခီပညီပယီၤမီၤစိရိၤန့ၣ် ပာ်ပနီၣ်ဝဲလၢမ့ၢ်ဝဲဒၣ် ပှၤမၤတၢ်မူၤတၢ်ဘှီး ဒီးထံဂၤကီၢ်ဂၤပာ်ပနီၣ်ဝဲသ့ၣ်တဖၣ်လၢမ့ၢ်ဝဲဒၣ် တၢ်မူၤတၢ်ဘှီး, အဃိန့ၣ် ခိၣ်နၢ်သ့ၣ်တဖၣ်န့ၣ် အဂီၤအိၣ်တဘျုးဂၤလၢတၢ် အဝဲန့ၣ်ဟံၣ်ဝါပူၤဖဲန့ၣ် အဃိန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် ဟဲဖျါထီၣ်သးဒ်န့ၣ် တပူၤပူၤအီၤန့ၣ် မ့ၢ်တၢ်ဂ့ၤတခါ ပဂ့ၤဖးဒိၣ်ညါလၢ ပယီၤန့ၣ်တဲအၢပှၤဝဲ ပအိၣ်ကန့ၣ်ဒ်တသ့ဘၣ်မးနီၤ, ပယီၤတဲအၢပှၤမ့ၢ်ဆူၣ်န့ၣ် ပဘၣ်ဟဲမၤမ့ၢ်ဆူၣ်လီၤ. ဘၣ်မနုၤဃိလဲၣ် ပပှၤကညီဖိရၤလီၤသးနာ်က့ ဒ်သိးပယီၤသ့ၣ်တဖၣ်ရၤသးလၢဟီၣ်ခိၣ်ချၢလီၤ. လိၣ်ဘၣ်ပျံၤနီတမံၤဝဲလဲၣ် ပပှၤကလုာ်အဂီၢ်လဲၤဒူဒူ မ့မ့ၢ်တၢ်မ့ၢ်တၢ်တီကဆၢထၢၣ်လၢပှၤကလုာ်အဂီၢ်န့ၣ် တလိၣ်ပျံၤတၢ်နီတမံၤဘၣ်, မတဂၤမးတဖီၣ်သုဘၣ်, ပအိၣ်ဒံးလၢသုလီၢ်ခံန့ၣ် ပကဂဲၤဆၢထၢၣ်ဒီးဃုသုဒီးသု, သုမ့ၢ်ဘၣ်လီၤဃိၣ်ပူၤန့ၣ် တလိၣ်လီၤဘၣ်, ပကလီၤလၢသုလီၢ်, လၢန့ၣ်ညါပပာ်လီၤသး လၢပှၤကလုာ်အဂီၢ်န့ၣ် ဟဲလၢအဂ့ၤဒီးမၤသကိးလၢအဂ့ၤ, သုတဘၣ်မ့ၢ်လၢဟဲဒီးခီပညီထီဒါဝဲဒၣ် တၢ်ကရၢကရိလၢအဂၤတဂ့ၤ ခီပညီလၢပလီၢ်သူၣ်ပလီၢ်သးအဝဲန့ၣ် ခိၣ်နၢ်သ့ၣ်တဖၣ်န့ၣ်, ဒီးဟဲတုၤဒီး ကစၢ်တၢ်ဖံးတၢ်မၤမ့ၢ်ဝံၤဒီး ဟ့ၣ်ဂံၢ်ဟ့ၣ်ဘါပှၤကလုာ်ကညီဖိသ့ၣ်တဖၣ်ဝံၤဒီး တၢ်က့ၤအိၣ်က့ၤ တၢ်မၤသကိးအိၣ်မး တၢ်ဃူတၢ်ဖိးန့ၣ် ပဘၣ်ဃုအီၤကျဲဒ်န့ၣ် အဃိန့ၣ်ဒီး အဝဲမ့ၢ်တၢ်ဂ့ၤတခါနီၤ, ဒီး ယအဲၣ်ဒိးတဲဒီးလၢအဂၤတခါန့ၣ်န့ၣ် ဆၢကတီၢ်ခဲအံၤန့ၣ် ပပှၤကလုာ် ဒ်သိးပနၢ်ဟူဘၣ်လၢသုးခိၣ်ပၢ်မှဲနီၤ, သုးခိၣ်ပၢ်မှဲန့ၣ် အဝဲခဲခဲကိညၢ်လီၤလံ ကိညၢ်လီၤလံ ဒီးက့ၤဘၣ်လီၢ်ဘၣ်စးဒံးကယီကယီ, တၢ်နခီၣ်ဒ့ဒီတကပၤဘၣ်ဒိသံသိခဲယါန့ၣ်ဒီး အဝဲန့ၣ် ပဒိသူၣ်ဒိသးဝဲသ့ၣ် ကဘျါဝဲဒၣ်တဘျီဃီတနွံဃီကသ့ဧါနီၤ ကဘၣ်ကီးဒံး တဘျီတခီၣ်န့ၣ် ကတကတံကကါဒံးဒီး ဘၣ်ဆၣ်သနာ်က့ ပသ့ၣ်ညါလၢကစၢ်ယွၤပာ်မူဒံးကီးအီၤနီၤ, ပာ်မူဒံးကီးဒီး ပထံၣ်ဘၣ်ဒံးကီးအီၤ ပနၢ်ဟူဘၣ်ဒံးကီးအီၤကလုၢ်, ဒီးဖိသ့ၣ်လံၤသ့ၣ်သ့ၣ်တဖၣ်န့ၣ်န့ၣ် သုမ့ၢ်သူၣ်အိၣ်သးအိၣ်ဒီးနီၤ ခီပညီဒီး မၤစၢၤကီးအီၤနီၤ ခီပညီလၢအဝဲသ့ၣ်တဖၣ်အိၣ်လၢတၢ်ဆူးတၢ်ဆါတၢ်ဘၣ်ဒိဘၣ်ထံးဆၢကတီၢ်န့ၣ် မ့ၢ်ဒၣ် လၢတၢ်ဂဲၤလိာ်တၢ်လၢထံကီၢ်တၢ်သဘျ့ ဂဲၤလိာ်တၢ်လၢ အဝဲန့ၣ် ခီပညီဂ့ၢ်ဝီ လၢအဝဲသ့ၣ်တဖၣ် အတၢ်မိၣ်န့ၢ်သးလီဝဲဒၣ်ဝဲန့ၣ်လီၤ. အဃိန့ၣ်ဒီး ဂ့ၤလၢပတိစၢၤမၤစၢၤဝဲ အဝဲန့ၣ်မ့ၢ်တၢ်ဂ့ၤ, ဒီးတၢ်တိစၢၤမၤစၢၤန့ၣ် အတဘၣ်ဃးလၢပှၤတဂၤအံၤအနၢ်က့ၣ် ပှၤတဂၤအံၤအနၢ်လိၤ, တၢ်တိစၢၤမၤစၢၤန့ၣ် အတဘၣ်ဃးလၢ ပှၤတဂၤအံၤန့ၣ် အိၣ်လၢ KTLA ပှၤတဂၤအိၣ်လၢ KNLA တမ့ၢ်ဘၣ်. တၢ်တိစၢၤမၤစၢၤန့ၣ် အဝဲန့ၣ် ဟဲခီဖျိလၢသူၣ်လၢသးနီၤ, နမ့ၢ်သးအိၣ်မၤစၢၤပှၤတဂၤအံၤဒီး လံာ်စီဆှံတဲဝဲဒၣ်လံ, နစ့မ့ၢ်အိၣ်ခံဘ့ၣ် နဘၣ်ဟ့ၣ်ပှၤဂၤတဘ့ၣ်, ဆ့ကၤမ့ၢ်အိၣ်ခံဘ့ၣ် နဘၣ်ဟ့ၣ်ပှၤဂၤတဘ့ၣ်ဒ်န့ၣ်နီၤ. ပှၤတဂၤလၢဘၣ်တၢ်တီၢ်လၢကျဲမုၢ်ခိၣ်န့ၣ်န့ၣ် ပကစၢ်ပှၤကလုာ်မးတကွၢ်ဘၣ်, သွံၣ်လီၤပီၤယံၤ ပှၤကလုာ်လၢအဂၤန့ၣ် ဘၣ်ဟဲကွၢ်, ဟဲကၠီထီၣ်ကဒါက့ၤ လီၤန့ၢ်ဝဲတၢ်ဘူးတၢ်လဲသ့ၣ်တဖၣ်, ကွၢ်ပာ်စၢၤ ယကလဲၤတၢ်ဝံၤ ယကဟဲက့ၤန့ၣ် ယဲမ့ၢ်တၢ်လၢလၢဘူးလၢစဲးန့ၣ် ယကလီၤန့ၢ်အီၤခဲလၢာ်လီၤ. အဃိန့ၣ်ဒီး ပဝဲပှၤကညီဖိန့ၣ် ပမ့ၢ်ပှၤသူၣ်ဂ့ၤသးဝါ ပအဲၣ်ဒိးပဘၣ်မၤတိစၢၤမၤစၢၤလီၤပသးန့ၣ် ယအဲၣ်ဒိးတဲစ့ၢ်ကီးတၢ်ဂ့ၢ်တခါအံၤနီၤ. အဃိန့ၣ် သးပ့ၤနီၣ်တသ့ဘၣ်, သုးခိၣ်အဲၣ်ခွံသ့ၣ်တဖၣ်မ့ၢ်ဂ့ၤ, သုးခိၣ်ပၢ်မှဲသ့ၣ်တဖၣ်မ့ၢ်ဂ့ၤ, ကယဲၢ်မ့ၢ်လၢနပၤန့ၣ် မီၤကၠီမနုၤလဲၣ် ဝါထူထူ အဝါသရ့ဒူၣ်နာ်က့န့ၣ် မ့ၢ်ဒၣ်ပပှၤကလုာ်ခဲလၢာ်လီၤ. ဘၣ်ဆၣ်မုၢ်တနံၤန့ၣ် အဝဲသ့ၣ်တဖၣ်န့ၣ် ကသ့ၣ်ညါလီၤကဒါက့ၤ အသးကသိၣ်ဃီၣ်လီၤအသးလၢအမၤကမၣ်တၢ်သ့ၣ်တဖၣ်လၢပှၤမၢအီၤဒီးမၤ, ခီဖျိလၢအဝဲသ့ၣ်တဖၣ်န့ၣ် တမ့ၢ်လၢကၠီၣ်မဲာ်ကၠီၣ်နါဖးထီဘၣ်. မ့မ့ၢ်တခိၣ်န့ၣ်တခိၣ်န့ၣ် ထီၣ်တုၤဖဲစ့ၣ်တီၢ်ဖဲဒီး အဝဲဝဲန့ၣ်လၢတၢ်ပူၤလီၤ တထီၣ်လၢသ့ၣ်ကၠီဘၣ်. အဃိန့ၣ် တထံၣ်တၢ်ခဲလၢာ်ဘၣ်. အဃိန့ၣ် ပဲပျိအီၣ်ကပၤညီဘၣ်တဒူၣ်န့ၣ်, ဒီးမုၢ်တနံၤန့ၣ် ကသ့ၣ်ညါဘၣ်က့ၤဒ်လဲၣ်န့ၣ် ခီဖျိလၢတၢ်မၤသံလိာ်သးကဒဲကဒဲဝဲန့ၣ် မ့မ့ၢ်လၢ ကညီတၢ်ပၢဆှၢန့ၣ် မ့ၢ်ဝဲထီဒါဝဲဒၣ်တၢ်သိၣ်တၢ်သီဖးဒိၣ်န့ၣ်လီၤ. ဒီးတၢ်မၤအၢမၤသီလိာ်သး တၢ်မၤသံလိာ်သး တၢ်ဟံးစိဟံးကမီၤလိာ်သးန့ၣ် လၢ KNU ပူၤလံာ် တၢ်အၢၣ်လီၤအီလီၤပူၤန့ၣ် အိၣ်ဝဲဒၣ်လၢပှဲၤလီၤ. တဘၣ်မၤဘၣ်နာ်က့ ဘၣ်မနုၤဃိလၢ သုးခိၣ်ယၤနၤန့ၣ် ဘၣ်ဟံးတၢ်ခွဲးတၢ်ယာ်တၢ်စိတၢ်ကမီၤတဘၢဘၢန့ၣ်ဒီး ဘၣ်ဟ့ၣ်ဒီးတၢ်ကလုၢ်ဘၣ်ကိးဒီး phone ဘၣ်ဃ့ဒီးလၢကဘၣ်ခးထီၣ်ဒုးထီၣ်ခး အဝဲန့ၣ်နဆိကမိၣ်ကွၢ်မး မ့မ့ၢ်လၢသုးခိၣ်အဲၣ်ခွံသ့ၣ်တဖၣ်အိၣ်ဖဲန့ၣ် တ့ထီၣ်ညါတၢ်လၢအတဂ့ၤတဝါ, မၤတၢ်လၢတဘၣ်ဘျုးဘၣ်ဒါ, ကျဲမုၢ်ပူၤသ့ၣ်တဖၣ်န့ၣ် ပံးခဲလၢာ်ခဲဆ့ ဒီးလီၤမ့ၣ်ပိၢ်ခဲလၢာ်ဒီး ပကတဲတမံၤသုမ့ၢ်ဧါနီၤ. ဘၣ်ဆၣ်သနာ်က့ ကျဲမုၢ်ပူၤန့ၣ်လဲၤန့ၣ် ဟဲက့ၤန့ၣ် အခီၣ်ထံးန့ၣ်ဒီး လၢမုၢ်နၤခီန့ၣ် လ့ၣ်လိၤလ့ၣ်ထီၣ်တဂ့ၤ. ဘၣ်ဆၣ်မ့မ့ၢ်လၢဂ့ၢ်ဝီအူသပှၢ်ကတၢၢ်န့ၣ် သုကဘၣ်လဲၤဒိးသမံသမိးသုသး, ဘၣ်မနုၤဃိလဲၣ် တြဲၤတဘ့ၣ်ဒီးတဘ့ၣ်န့ၣ် အိၣ်ဒီးတၢ်သိၣ်တၢ်သီ တဘၣ်ဃးလၢမနုၤဒုတြဲၤမနုၤဒုတြဲၤဘၣ်. လၢန့ၣ်ခီၣ်ထံးလံၤလံၤ ပတဲတကနၣ်တၢ်ဘၣ် တၢ်ဒိကနၣ်တအိၣ်ဘၣ်အဃိန့ၣ် လၢန့ၣ်နဆိကမိၣ်ဒီးတၢ်လၢ အဝဲန့ၣ်တထံမ့ၢ်ဒိၣ်ဒီးစီၤပၤဒိၣ်လီၤ, ဘီသိၣ်မ့ၢ်ဒိၣ်ဒီးပှၢ်ဒုးဒိၣ်န့ၢ်ဘီသိၣ်လီၤ အဝဲန့ၣ်န့ၣ်. ဒီးတပူၤပူၤအီၤန့ၣ်ဒီး သ့ၣ်ညါလၢ တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်လၢ သံဘီသံမုၢ်အစုပူၤလီၤ. အဃိန့ၣ် ပထံၣ်ဝဲဒၣ်လၢ ယအဲၣ်ဒိးတဲဝဲဒၣ်ဘၣ်ဃးဒီး ပပှၤကလုာ် KNU ထံရူၢ်ကီၢ်သဲးတစဲးဖိ ဒီးတၢ်လၢ KNU ထံရူၢ်ကီၢ်သဲးန့ၣ် လၢအပူၤကွံာ်န့ၣ် ပမ့ၢ်ဝဲဒၣ်ပှၤသ့ၣ်တဖၣ်လၢ ပပှဲၤထံနီၤဖး ပဲာ်ထံနီၤဖးဝဲဒၣ် KNU ထံရူၢ်ကီၢ်သဲးသ့ၣ်တဖၣ်န့ၣ်လီၤ. ဒီးပမ့ၢ်အဲၣ်ဒိးသံကွၢ်ကဒါအံၤ KNU သ့ၣ်တဖၣ် မုၢ်မဆါတနံၤညါအံၤ တၢတထံၣ်ထံရူၢ်ကီၢ်သဲးလဲၤတုၤဖဲလဲၣ်, ခံထံၣ်တထံၣ်န့ၣ် ဒုးယၤဂ့ၢ်ဝီလဲၤတုၤလံဖဲလဲၣ်, ဒီးသၢထံၣ်တထံၣ်န့ၣ် မုၢ်ကျိၤဝဲၤကွာ်ဂ့ၢ်ဝီလဲၤတုၤလံဖဲလဲၣ်န့ၣ် တၢ်သၢထံၣ်န့ၣ်မ့ၢ်ဝဲဒၣ် အဝဲန့ၣ်ပဝဲလၢ ပအဲၣ်ဒိးသံကွၢ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤလၢ KNU ခိၣ်နၢ်သ့ၣ်တဖၣ်န့ၣ်, ဒီးမ့တမ့ၢ် KNU ဖိလံၤလၢသ့ၣ်ညါထွဲဝဲသ့ၣ်တဖၣ်န့ၣ်ဒီး သုဟ့ၣ်ထီၣ်သုတၢ်ကွဲးလၢအဂ့ၤကတၢၢ်သ့လီၤ. ပကဖးဒီး ပကအဲၣ်ဒိးသ့ၣ်ညါသ့ၣ်တဖၣ်န့ၣ် သုစံးဆၢကဒါက့ၤပှၤ ထံရူၢ်ကီၢ်သဲးန့ၣ် မ့ၢ်လဲၤတုၤလံဖဲလဲၣ် ပအဲၣ်ဒိးသ့ၣ်ညါသပှၢ်ကတၢၢ်လၢကဘၣ်ပာ်ဖျါထီၣ်ဝဲဖျိဖျိဖျါဖျါ. ပလဲၤတၢ်အံၤန့ၣ် တမ့ၢ်လၢပလဲၤတၢ်လၢတၢ်ခူသူၣ်ဘၣ်န့ၣ် ပာ်ဖျါထီၣ်လဲၤလိၤလိၤ လဲၤကပီၤ ဒီးပှၤအါဂၤကထံၣ်နၤ, ဆၣ်လၢမုၢ်ထီၣ်န့ၣ် ကဘၣ်ဆှၢပှၤကညီ, မုၢ်နၤခီန့ၣ် နၢ်ကိၢ်လံကဘၣ်ဆှၢပှၤကညီ, လါဖိကဘၣ်ကပီၤလီၤ, လါဖိမ့ၢ်တကပီၤလီၤဘၣ်ဘျီန့ၣ် ပဝဲပတထံၣ်တၢ်လၢၤဘၣ်. အဃိန့ၣ်ဒီး လဲၤလၢတၢ်ကပီၤန့ၣ် အဝဲန့ၣ်ပှၤထံၣ်နၤလီၤ. တဲမး ဆဲးဒူ အဃိန့ၣ်န့ၣ် KNU ထံရူၢ်ကီၢ်သဲးန့ၣ် မ့ၢ်ပာ်ဖျါဝဲဖျိဖျိဖျါဖျါ ယကလဲၤသပှၢ်ကတၢၢ်လီၤ. လၢကီၢ်စၢဖှိၣ်န့ၣ် ယကလဲၤလီၤ ယကဘျးစဲလီၤန့ၣ် မၤမ့ၢ်ချ့, ဘၣ်မနုၤဃိလဲၣ် လၢကီၢ်စၢဖှိၣ်အီၤန့ၣ် သုလဲၤကၠီၤနာ်က့ သုထံရူၢ်ကီၢ်သဲး သုလံၤကဘျံးပာ် ပှၤတကွၢ်သုတၢ်ဘၣ်. သုဘၣ်လဲၤဟံးဝဲကီၢ်စၢဖှိၣ်, သုကဘၣ်လဲၤဆ့ၣ်နီၤတဲတၢ်ဒီးကီၢ်စၢဖှိၣ်, တမ့ၢ်လၢသုဘၣ်ဆ့ၣ်နီၤတဲသကိးတၢ်ဖဲ KNU ဒီး ဟ့ၣ်ထီၣ်သကိးသုတၢ်ထံၣ် သုတၢ်သိၣ်တၢ်သီသ့ၣ်တဖၣ်န့ၣ်တမ့ၢ်ဘၣ်. သိၣ်လီၤသီလီၤသးလၢ ထံရူၢ်ကီၢ်သဲးတမ့ၢ်ဖဲန့ၣ်ဘၣ်. သုကဘၣ်လဲၤမၤလိန့ၢ်ထံရူၢ်ကီၢ်သဲးလၢပယီၤပဒိၣ်သ့ၣ်တဖၣ်အအိၣ်, သုကဘၣ်လဲၤဟံးန့ၢ်ဝဲတၢ်သိၣ်တၢ်သီ, အဝဲသ့ၣ်တဖၣ်နာ်က့ကပာ်လီၤဝဲတနီၤ, တုၤလၢနကဲထီၣ်ဝဲဒၣ် ပြည်ထောင်စု နိုင်ငံတော် ဘျီန့ၣ်ဒီး ကလုာ်ဒူၣ်သ့ၣ်တဖၣ် တိုင်းရင်းသား သ့ၣ်တဖၣ်န့ၣ် တဂၤလၢအခွဲးယာ် တဂၤလၢအခွဲးယာ် နဲနကန့ၢ်ဘၣ်ဆါလဲၣ် ဆိကမိၣ်ပှၤမး, နဲနကန့ၢ်ဘၣ် 5 မျးကယၤမး နကန့ၢ်ဘၣ် တန့ၢ်ဘၣ်ဘၣ်. အဃိန့ၣ် နဘၣ်ဆိကမိၣ်က့ၤ, အဃိန့ၣ် ပယီၤန့ၣ် တုၤလၢမ့ၢ်န့ၢ်တၢ်သဘျ့လၢ အဝဲအမီၤစိရိၤတဖုန့ၣ်ဘျီန့ၣ် ထွံၣ်သံလံကနၤ, 3 မျးကယၤမး နတန့ၢ်ဘၣ်ဘၣ်, နဟီၣ်ခိၣ်လီၢ်ကပံာ်လီၢ်န့ၣ် လီၤမၢ်လၢာ်လီၤအဝဲန့ၣ်. အဃိန့ၣ် နဘၣ်ဆိကမိၣ်, အဃိန့ၣ် ထံရူၢ်ကီၢ်သဲးတၢ်မၤလၢပလဲၤန့ၣ် မ့ၢ်ကမၣ် ထံရူၢ်ကီၢ်သဲးအခီခါမ့ၢ်ကမၣ်တခါန့ၣ် နဘၣ်သ့ၣ်ညါလၢနပှၤကလုာ်နာ်က့န့ၣ် အဝဲန့ၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤဟဲဘၣ်အီၤတခါလီၤ. နထံရူၢ်ကီၢ်သဲးမ့ၢ်ခီခါမ့ၢ်ကမၣ်ခံခါန့ၣ် နဘၣ်သ့ၣ်ညါလၢနပှၤကလုာ်နာ်က့န့ၣ် ခီၣ်ဒ့န့ၣ် လီၤဖီတုၤလၢကပံာ်ကျါန့ၣ် တုၤလၢ အဝဲန့ၣ်ဟုၣ်လၢ်လံန့ၣ်. အဃိန့ၣ်န့ၣ် ပထံရူၢ်ကီၢ်သဲးမ့ၢ်ကမၣ်သၢဘျီတဘျီဘျီန့ၣ်ဒီး ပဝဲပှၤကညီဖိသ့ၣ်တဖၣ်န့ၣ် ပကလီၤအုးလၢကပံာ်ကျါလီၤ. အဝဲန့ၣ်န့ၣ် ဘၣ်ပလီၢ်သး ကဲလၢမုၢ်ကဒုးယၤတကပၤ ဘၣ်ဃးဒီး အဝဲန့ၣ် KNU တၢ်တီခိၣ်ရိၣ်မဲလၢတၢ်ဒီသဒၢအဖီလာ်လၢဘၣ်ဃးဒီး ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် အနံၣ်ပှဲၤပှဲၤယၤလါပှဲၤပှဲၤန့ၣ် အဝဲသ့ၣ်တဖၣ်ဂုာ်ကျဲးစၢးဝဲဒၣ်အိၣ်ဝဲဒၣ်အါမး, ခိၣ်နၢ်သးစၢ်သ့ၣ်တဖၣ်လၢ စူးကွံာ်အသးနာ်က့ အိၣ်ဝဲဒၣ်အါမးလၢတၢ်ထီန့ၢ်က့ၤဝဲဒၣ်သုးကလၢၤသ့ၣ်တဖၣ်န့ၣ်. အဃိန့ၣ်ဒီး ပပာ်ဖှိၣ်ခဲလၢာ်ခဲဆ့ဒီး ပကွၢ်ကဒါက့ၤဝဲဒၣ် KNLA အတၢ်ပာ်ဖျါန့ၣ် အသုးသ့ၣ်တဖၣ်န့ၣ် အါထီၣ်ဝဲအိၣ် အိၣ်ထီၣ်ဝဲအိၣ်ဒီဒူၣ်စ့ၢ်ကီးလီၤ. ဘၣ်ဆၣ်အသုးသ့ၣ်တဖၣ်န့ၣ် တမ့ၢ်ပှၤကညီခဲလၢာ်ဘၣ်. ကွၢ်စးတၢ်န့ၣ် အိၣ်ဝဲတီသူအိၣ်, ဘျီန့ၣ်ပယီၤအိၣ်, ဘျီန့ၣ်ဒီးတၢ်န့ၣ် အဝဲန့ၣ်ကိးကၣ်အိၣ်, တၢ်န့ၣ်အိၣ်ဒီးတလံတပီၤပၤ, အံၤနမ့ၢ်မၤယီမၤနီ နမ့ၢ်မၤဘှံးမၤဘှါန့ၣ် အကဲထီၣ်ကသိး DKBA တၢ်လီၢ်ခိၣ်သၢဖျၢၣ်န့ၣ်လီၤ. ခိၣ်သၢဖျၢၣ်န့ၣ် ခဲပယီၤကက့ၤပၢဝဲခဲလၢာ်ခဲဆ့လီၤနထံၣ်ဧါ. အဝဲန့ၣ် သုးခိၣ်အ့ဝါသးကမၤယါလီၤ ကဲထီၣ် A2 လီၤ. မ့တမ့ၢ်နဘၣ်ကဲထီၣ် A0 လီၤ အဝဲန့ၣ်ဘၣ်ဟဲက့ၤလီၤ. ပယီၤဟ့ၣ်လီၤတၢ်ကလုၢ်တဲာ်လီၤဒီး ပယီၤဟ့ၣ်ဆ့ဆီလၢခီၣ်ထံးလံဒီး ပယီၤတၢ်လီၤမ့ၣ်ပိၢ်န့ၣ် အကျီၢ်သံပနၢ်သံ အပှၤဘၣ်ဒိဘၣ်ထံးဒၣ် အကစၢ်တသံဘၣ်. န့ၣ်ပယီၤဟ့ၣ်အီၤတၢ်ပလီၢ်လၢန့ၣ်လံ. ပယီၤနီၢ်ဟးထီၣ်လံ ပယီၤဒုးနဲၣ်ပာ်ဖျါဒ်န့ၣ် ပယီၤန့ၣ် အအဲၣ်နၤ နအဲၣ်အီၤခါဒီး နလ့ၣ်အခံမ့ၢ်ကဲဒ် အဝဲအဲၣ်နၤကဲဝဲ သ့ၣ်ဂၤန့ၣ်အခံမ့ၢ်ကဲမး ကဒီးကဒီး ပယီၤန့ၣ် ဆီလီၤသးမ့ၢ်ကဲ အိၣ်လၢခီညီသးဖီလာ်မ့ၢ်ကဲန့ၣ်န့ၣ် မ့ၢ်လၢနလဲၤလီၤသရၣ်ကွၢ်သး နအိၣ်တပူၤဃီမး နလဲၤလီၤသရၣ်ကွၢ်သးမး နကဲဂုၢ်ထံလီၤဒီး အဝဲသ့ၣ်တဖၣ်ကဲဂုၢ်သီ နဆိကမိၣ်ကွၢ်မး ဂုၢ်ထံန့ၣ် အအ့ၣ်ဂုၢ်သီကသံဧါ. နဘၣ်ဆိကမိၣ်တၢ်တထံၣ်န့ၣ် ပဝဲပကဲပှၤကညီ ပတမ့ၢ်ကဲပယီၤ အဃိန့ၣ်ဒီး တၢ်လၢပယီၤန့ၣ် မ့ၢ်ဒၣ်ဂုၢ်သီလီၤ အဝဲကဖျးသံယၤလီၤ. ဘၣ်ဆိကမိၣ်ဒ်န့ၣ် ခီဖျိလၢသုတၢ်ဆိကမိၣ်တအိၣ်ဘၣ်ဒီးလဲၤဝဲဒ်န့ၣ် အဃိန့ၣ် ဘၣ်ဃးဒီးဒုးယၤဂ့ၢ်ဝီန့ၣ် ပဝဲပှၤကညီဖိန့ၣ် ပကဒုးဒ်လဲၣ်. ကယဲၢ်မ့ၢ်သုးမုၢ်ဒိၣ်သ့ၣ်တဖၣ်န့ၣ် ကယဲၢ်မ့ၢ်သုးလၢပာ်ဖှိၣ်ထီၣ်သးတဘၣ်ဃးဒီးပၢပြးဘၣ်နီၤ မုၢ်ကဆံရူၢ်ကီၢ်သဲးတမ့ၢ်ဘၣ် ဘၣ်ဃးလၢဒုးယၤန့ၣ် ကညီဖီၣ်စုကဝဲၤကရူၢ်တကရူၢ်ဒီးတကရူၢ်တကရူၢ်တကရူၢ်န့ၣ် ကသုကဘၣ်ဆ့ၣ်နီၤတဲသကိးတၢ် ကဘၣ်ပၣ်ဃုာ်ဒီး KTLA တဖုယဲၢ်သဲး KNLA မ့ၢ်အိၣ်ဖှိၣ်အိၣ်ဖှိၣ်ထဲ KNA BGF DKBA PC ထဲပှၤမၤသကိးတၢ်ဒီးပယီၤလဲၣ် လၢမ့မ့ၢ်လၢကီၢ်သူလ့ၤတဖုလၢတအိၣ်ဒီး ပယီၤတအိၣ်ဒီးပလၢၤတအိၣ်ဒီးပှၤကညီ ကလုာ်ဂၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တကိးဝဲဘၣ် တအဲၣ်ဒိးကိးထံၣ်လီၤဘၣ်. အဝဲန့ၣ်တမ့ၢ်တၢ်ဃူတၢ်ဖိးအကျဲဘၣ်. မ့မ့ၢ်လၢဒုးယၤန့ၣ် ပကဘၣ်ဒုးသကိးတၢ်, ပကဘၣ်ဟံးထီၣ်ဂ့ၢ်ဝီဒ်သိးသိးဒီး ပကဘၣ်ဆ့ၣ်နီၤတဲသကိးတၢ်သုးခိၣ်ကျၢၢ်သ့ၣ်တဖၣ်န့ၣ် ကဲ နကမၤစၢၤပှၤသုးရ့ၣ်တရ့ၣ်ဧါ, နကမၤစၢၤပှၤသုးဒ့တဒ့ဧါ, ကဲ ပဘၣ်ဆီၣ်ထွဲမၤစၢၤလီၤပသး ကီၢ်သူလ့ၤသုးမုၢ်ဒိၣ်တဖု အီၣ်ဘၣ်က့ၤတအီၣ်ဘၣ်က့ၤ ပတကယူၤစဲးဘၣ် ခီဖျိတၢ်ဒိနၢ်တအိၣ်ဘၣ်, ပပာ်သူၣ်ပာ်သးဒ်န့ၣ်တသ့ဘၣ်. အဝဲန့ၣ်တမ့ၢ်လၢပဒီသဒၢပပှၤကလုာ်ဘၣ်. တၢ်ဒီသဒၢအခိၣ်တဂၤန့ၣ် အမူဒါလၢကဘၣ်ဒီသဒၢပှၤကလုာ်အမူဒါအိၣ်လီၤ. ကရၢဟဲထီၣ်ဖဲလဲၣ်တဖုလဲၣ်, သုးမုၢ်ဒိၣ်ဟဲထီၣ်ဖဲလဲၣ်တဖုလဲၣ်, သုးရ့ၣ်ဟဲထီၣ်ဖဲလဲၣ်တဘ့ၣ်လဲၣ်န့ၣ် တၢ်ဒီသဒၢန့ၣ် အမူဒါအိၣ်လၢကဘၣ်ဒီသဒၢန့ၢ်ဝဲပှၤသ့ၣ်တဖၣ်အံၤလီၤ. ဘၣ်မနုၤဃိလဲၣ် အပှၤကလုာ်အကစၢ်လီၤ. ဒီးတၢ်ကရၢကရိသ့ၣ်တဖၣ်အံၤန့ၣ် ကမ့ၢ်ဝဲဒၣ်ဂံၢ်တဂံၢ်လၢကကဲဘျုးလၢထူမိၢ်ပှၢ်အဂီၢ်လီၤ. ကဘၣ်ပာ်သးဒ်န့ၣ်သၢ နကစၢ်ဂံၢ်နကစၢ်ကျီလီၤဘျီဒီး နကလဲၤမဲထီၣ်ကလီၤ. အဃိန့ၣ်န့ၣ် KNU န့ၣ် ကဘၣ်မၤဝဲဒ်န့ၣ်လၢမ့ၢ်ဝဲဒၣ် သုးမုၢ်ဒိၣ်တကပၤန့ၣ် ကဘၣ်က့ၤဆ့ၣ်နီၤတဲသကိးတၢ် ဒီးသုးမုၢ်ဒိၣ်လၢမၤမုၢ်ကျိၤဝဲၤကွာ်ခဲသ့ၣ်တဖၣ် ပမ့ၢ်ကွၢ်ဒၣ်သုးခိၣ်ဆံၣ်သူ သုးခိၣ်မီၢ်သိ သုးခိၣ်မနုၤလၢ အဝဲန့ၣ် DKBA လၢန့ၣ်တကပၤန့ၣ် သုးခိၣ်အ့ တၢ်တဒူၣ်န့ၣ်တၢ်ပှၤကညီလဲၤလဲၤဒီး မၤမုၢ်ကျိၤဝဲၤကွာ်လဲၤလဲၤလီၤ. တမ့ၢ်လၢဒုးတၢ်ယၤလီၤ, တမ့ၢ်မၤလၢဒုးယၤဂ့ၢ်ဝီနီတမံၤဧါ, မ့ၢ်ဆိကမိၣ် ပယီၤမ့ၢ်မၢန့ၣ်မၤခဲလၢာ်လီၤ. မ့ၢ်ဟူထီၣ်န့ၣ် သးကခးပယီၤလဲၤလဲၤလီၤ. ခံထံၣ်တထံၣ်န့ၣ် ပယီၤတဲပျံၤကဒီး ရွှေကုက္ကို န့ၣ် နမ့ၢ်တဒီသဒၢပှၤန့ၣ် ပကယါလီၤနၤ ရွှေကုက္ကို လီၤဒီး မၤဆံၣ်သူဒၣ်ဝဲ တမ့ၢ်အလီၢ်ကီတၢ်ပၢဆှၢ, တမ့ၢ်အလီၢ်ကီ ထံရူၢ်ကီၢ်သဲး တမ့ၢ်အလီၢ်ကီလၢပပှၤကလုာ်ကထူၣ်ဖျဲးထီၣ်ဧါ. အဝဲတဲသးဝဲသးဃုစ့ တဲဝဲဒၣ် ဒ်အကစၢ်တဲဝဲလီၤ. သးဝဲသးဃုစ့ နာ်က့သးမၤဘူၣ်တၢ် အဝဲန့ၣ် ခီပညီဘၣ်မ့ၢ်လၢပှၤဃုအါထီၣ်ကျိၣ်စ့ အလဲၤကဲလၢသုးခိၣ်ကျၢၢ်ယၤလီၤ. ကဘၣ်မ့ၢ်ပှၤဃုအါထီၣ်ကျိၣ်စ့ ဘၣ်နၤယ့မူဧါ မနုၤဒုမူဧါ ခီပညီလၢပၢၤစ့ဧါ ပှၤကန့ၣ် အဝဲမ့ၢ်ဃုအါထီၣ်စ့ မ့ၢ်မၢလၢယပၢၤန့ၢ်အီၤဒ်ကိၣ်ညါစဲးဖိ ယပၢၤဘၣ်အစ့န့ၣ် ယမၤနီၣ်ဘၣ်လီၤ ဘၣ်နီတမံၤဘၣ်. အဃိန့ၣ် နဆိကမိၣ်ကွၢ်မးနီၤ အိၣ်ထဲတၢ်သ့ၣ်တဖၣ်န့ၣ်န့ၣ် အဃိန့ၣ်ဒီး ပက့ၤဘၣ်ဒိဘၣ်ထံးမနုၤလဲၣ် က့ၤဘၣ်ဒိဘၣ်ထံးလၢမုၢ်ကျိၤဝဲၤကွာ်အဃိန့ၣ်န့ၣ် ပပှၤကလုာ်ခဲကဲအဟးဂီၤန့ၣ် တမ့ၢ်လၢထံရူၢ်ကီၢ်သဲးဘၣ် တမ့ၢ်လၢဒုးယၤဘၣ်နီၤ ကနၣ်မ့ၢ်ထံ ပပှၤကလုာ်ဟးဂီၤခဲခီဖျိလၢမုၢ်ကျိၤဝဲၤကွာ်သ့ၣ်တဖၣ်အဃိ ခီဖျိလၢသုးသ့ၣ်တဖၣ်အဃိ ခီဖျိလၢသုးသ့ၣ်တဖၣ်အံၤန့ၣ် တမၤလၢသုးတၢ်မၤဘၣ် မၤလၢမုၢ်ကျိၤဝဲၤကွာ်ဃီ ဘၣ်န့ၣ်ဟးဂီၤမနုၤလဲၣ် လၢမုၢ်ကျိၤဝဲၤကွာ်အပူၤန့ၣ် နီၣ်ဂံၢ်တၢန့ၣ် တဂၤဒီးတဂၤန့ၣ် ကွၢ်လိာ်သးတမုာ်လၢၤဘၣ် နအီၣ်ဘၣ်ဒိၣ် ယအီၣ်ဘၣ်ဒိၣ် နအီၣ်ဘၣ်ဆံး ယအီၣ်ဘၣ်ဆံး နတအီၣ်ဘၣ်နီတမီ ယတအီၣ်ဘၣ်နီတမီဘၣ် တၢတခါ ခံခါတခါအံၤန့ၣ်ဒီး ခီဖျိလၢမနုၤလီၤ အဝဲသ့ၣ်တဖၣ်အံၤန့ၣ် ကွၢ်လိာ်သး တဖုဒီးတဖုန့ၣ် အံၤအတြဲၤသ့ၣ်တဖၣ်န့ၣ် နကွၢ်မး အိၣ်ဒီဒူၣ်အထၢ လၢကအီၣ်သကိး မၤသကိး ကလဲၤသကိးဒ်န့ၣ် နဆိကမိၣ်ကွၢ် ပှၤသ့ၣ်တဖၣ်လၢအမၤဝဲဒၣ်မုၢ်ကျိၤဝဲၤကွာ် က့ၤဘၣ်ဒိဘၣ်ထံးက့ၤန့ၣ် ဘၣ်ဃုာ်ဘၣ်ဂီၢ်မနုၤလဲၣ် ကသံၣ်မူၤဘှီးသ့ၣ်တဖၣ်န့ၣ် အၢကတၢၢ်လီၤခဲခဲအံၤ လၢကီၢ်ကၠီၣ်တဲၣ်ပူၤန့ၣ် ယဖးဘၣ်ဝဲလၢ အဝဲန့ၣ် The Thai Right နီၤ အဝဲန့ၣ် The Thai Right န့ၣ် ကွဲးလီၤဝဲဒၣ်ဘၣ်ဃးဒီး ကီၢ်ကၠီၣ်တဲၣ်ပူၤန့ၣ် ပှၤဖီၣ်န့ၢ် လၢကဘီယူၤပျီလၢပှၤထံပှၤကီၢ်တနီၤန့ၣ် ပှၤလၢ အနိအိၣ်လၢကဘီယူၤပူၤ ပိာ်မုၣ်သ့ၣ်တဖၣ် ခွါသ့ၣ်တဖၣ်န့ၣ် လၢအဒုးအီၣ်ဒုးအီကတဲာ်ကတီၤဝဲဒၣ် ပှၤလဲၤတၢ်ဖိသ့ၣ်တဖၣ်အဂီၢ်န့ၣ်ဧါ လၢအထၢၣ်ပူၤန့ၣ် အိၣ်လၢကသံၣ်မူၤဘှီး ဒီးလၢခဲခဲန့ၣ် ပှၤထံၣ်န့ၢ်ကသံၣ်မူၤဘှီးတရၤမး ခဲခဲန့ၣ် လၢပဝဲပှၤကညီတၢ်ပၢဆှၢအဖီလာ်န့ၣ် တၢ်ဒီသဒၢအဖီလာ်န့ၣ် ပၣ်ဃုာ်ဝဲဒၣ်ဒီးအဝဲန့ၣ် တၢ်ဒီသဒၢ လၢမ့ၢ်ဝဲဒၣ်ကသံၣ်မူၤဘှီးသ့ၣ်တဖၣ်အံၤ ခီဖျိလၢဒီသဒၢဝဲတန့ၢ်ဘၣ်အဃိန့ၣ် ကသံၣ်မူၤဘှီးန့ၣ် ဖျါထီၣ်လၢမတၤတဂၤမံၤလီၤ ဖျါထီၣ်ဝဲလၢ KNU, KNU န့ၣ် ဒိးလဲလီၤဘၣ်ဝဲဟီၣ်ခိၣ်သ့ၣ်တဖၣ်န့ၣ် က့ၤလီၤတီဝဲန့ၣ် တၢ်ညၣ် နတီၢ်ထီၣ်လၢခူခိၣ် နကျီန့ၣ်တဲာ်န့ၣ် ဘၣ်မနုၤလီၤ ဘၣ်ခူလီၤ ဘၣ်ခူလီၤ တၢ်ခဲလၢာ်ခဲဆ့ နမဲာ်သၣ်နဒဲလီၤ ဘၣ်နမဲာ်သၣ် နဒဲလီၤ မ့ၢ်ပျံၤကပျၢ်ကပျၢ်သ့ ကလံၤနဒဲ တပျံၤပျၢ်သ့ တၢ်ခဲလၢာ်နဒဲ ဒဲလီၤဟီၣ်ခိၣ်န့ၣ် ကဘၣ်ဟီၣ်ခိၣ်လီၤ တပျံၤဘၣ်. အဃိန့ၣ်န့ၣ် ဖိသ့ၣ်လံၤသ့ၣ် ထံရူၢ်ကီၢ်သဲးအဃိန့ၣ် ပဝဲအဲၣ်ဒိးတဲလၢကဲ မုၢ်ကၢၢ်န့ၣ်နီၤ KNU တၢ်တီခိၣ်ရိၣ်မဲဘၣ်ဃးဒီး တၢ်ပၢဆှၢရဲၣ်ကျဲၤန့ၣ် တၢ်ပၢဆှၢန့ၣ် တၢ်လၢတၢ်ပၢဆှၢန့ၣ် မ့ၢ်ဝဲဒၣ်ခိၣ်နၢ်သ့ၣ်တဖၣ်ကဘၣ်ပၢဆှၢမနုၤလဲၣ်. တမ့ၢ်ဘၣ်ပၢဆှၢတလၢၤဖိ ပယီၤဖိ ပှၤကလုာ်ဂၤဖိလၢ နဟီၣ်ခိၣ်ကဝီၤပူၤဘၣ်. ဘၣ်ဆၣ်သနာ်က့န့ၣ် KNU န့ၣ် ပၢဆှၢဝဲဒၣ်တၢ်သ့ၣ်တဖၣ်အံၤအဃိန့ၣ်ဧါ ပှၤတဂၤဟဲကိၢ်ဒီးတမံၤ ပှၤဖိတမ့ၢ်နဖိ ပှၤဖိပှၤလဲၣ်ဘၣ်စၢၤလံဧါ. န့ၣ်နဖိဒီးမ့ၢ်ပှၤကလုာ် ယိယိဖိ ပှၤကညီအဲၣ်တၢ်တီတၢ်လိၤ ပှၤမ့ၢ်တဲလဲၤဒီးလဲၤ ပှၤမ့ၢ်တဲအိၣ်ဒီးအိၣ် ပှၤမ့ၢ်တဲဂဲၤဆၢထၢၣ်ဒီးဂဲၤဆၢထၢၣ် အိၣ်လၢတၢ်လီၢ်ခံ ပှၤကညီဖိပဘၣ်သ့ၣ်ညါသ့မ့ၢ်ဧါနီၤ. ဘၣ်ဆၣ်သနာ်က့ ပဟဲကိးလၢပှၤဂၤဖိလၢပှၤဖိဃ့ထီၣ်တမံၤ ပဟ့ၣ်တမံၤ ပဖိအီၤဒီးပသးပ့ၤနီၣ်ဒုးအီၤ တၢ်ဂ့ၢ်ဝဲန့ၣ်အဃိန့ၣ် ပတၢ်ပၢတၢ်ပြး ပကဲခိၣ်ကဲနၢ်န့ၣ် ကမၣ် တမ့ၢ်လၢပတဲလၢသုတဂ့ၤဘၣ် တမ့ၢ်သုဂ့ၤ သုဖျဲး သုသ့ၣ်ညါတၢ်လီၤ. နာ်က့န့ၣ် သုတၢ်သ့ၣ်ညါလၢသုပှၤကလုာ်အဖီခိၣ်တအိၣ်ဘၣ်. အိၣ်ဒၣ်ထဲလၢပှၤဂၤအဖီခိၣ် သုအဲၣ်ဒိးသုပှၤဂၤအပှၤကလုာ်လီၤ. အဃိန့ၣ် အဝဲမ့ၢ်တၢ်လၢက့ၤမၤဘၣ်ဒိက့ၤသုလၤကပီၤဖးဒိၣ်ညါ သုပၢတၢ်ပြးတၢ်တသ့ဘၣ်န့ၣ် တမ့ၢ်လၢပပၢတၢ်န့ၣ် တမ့ၢ်လၢပကမၤထူၣ်ဖျဲးထီၣ်က့ၤပယီၤဖိတလၢၤဖိသ့ၣ်တဖၣ်တမ့ၢ်ဘၣ်. ပပၢတၢ်န့ၣ် ဒ်သိးလၢပပှၤကလုာ်ကထူၣ်ဖျဲးထီၣ်အဂီၢ် နီၣ်ဂံၢ်တၢ အဝဲန့ၣ်ပဘၣ်ပာ် နီၣ်ဂံၢ်တၢအဖီခိၣ်န့ၣ် တၢ်မနုၤမးတအိၣ်လၢၤဘၣ် နီၣ်ဂံၢ်တၢလီၤ. နီၣ်ဂံၢ်တၢအဖီလာ်တအိၣ် နီၣ်ဂံၢ်ခံန့ၣ် နီၣ်ဂံၢ်ခံအဖီလာ်အိၣ်ဝဲသၢန့ၣ် မ့မ့ၢ်လၢတၢ်ကူၣ်ဘၣ်ကူၣ်သ့ တၢ်ဖံးတၢ်မၤ တၢ်အိၣ်ဆူၣ်အိၣ်ချ့ ထံရူၢ်ကီၢ်သဲး ပမ့ၢ်အိၣ်လၢနီၣ်ဂံၢ်တၢ မ့မ့ၢ်လၢ တၢ်ပာ်ဖှိၣ်မၤသကိးတၢ် နီၣ်ဂံၢ်အါထီၣ်အိၣ်လၢနီၣ်ဂံၢ် 10 အဝဲန့ၣ်ဒီး ကအါထီၣ်ဝဲသုတမ့ၢ်ဧါ. ခဲခဲအံၤလၢ KNU ပူၤအီၤဒီး မိၣ်သးလၢနီၣ်ဂံၢ်တၢ အပှၤကလုာ်တၢ်ဃူတၢ်ဖိးအီၤဒီး နီၣ်ဂံၢ် 10 မးတအိၣ်ဒီး အိၣ်ဝဲနီၣ်ဂံၢ်တၢယံာ်လီၤဒီး တၢ်မျးကယၤဒီး အဝဲန့ၣ်ကလဲၤသးဒ်လီၤ. တန့ၢ်ဘၣ်မး. အဃိန့ၣ်န့ၣ် တၢ်သၢထံၣ်န့ၣ် လၢပပှၤကလုာ်န့ၣ် က့ၤဘၣ်ဒိကတၢၢ်ဖဲမုၢ်ကျိၤဝဲၤကွာ်န့ၣ် ဘၣ်ဒိကတၢၢ်လီၤ. ဘျီန့ၣ် သုးခိၣ်ဆံၣ်သူးသ့ၣ်တဖၣ်န့ၣ် အီၤဒီးတၢ်အဝဲသ့ၣ်ဟီဒီးမၤသကိးလၢပယီၤဒီး မ့ၢ်ဧါနီၤ. ကဲထီၣ်နာ်က့ မနုၤဒ် AA မနုၤဒ် BB နာ်က့ အဝဲသ့ၣ်တဖၣ်န့ၣ် မၤသကိးဒီးပယီၤန့ၣ် ပသ့ၣ်ညါလီၤ. ဒီးမၤသကိးတရူး တရူးသ့ၣ်တဖၣ်မၤသကိးဒီးပယီၤဒီး ကၠီၣ်တဲာ်လီၤဒီး အဝဲသ့ၣ်ဟီဒီးမ့ၢ်ဝဲဒၣ် ပှၤဟဲအိၣ်လၢဟီၣ်ခိၣ်လီၢ်လီၤ တသ့ၣ်ညါလီၤသး ပှၤဟဲမၤဟးဂီၤအဝဲသ့ၣ်တဖၣ်မ့ၢ် အဝဲသ့ၣ်တသ့ၣ်ညါဘၣ် သ့ၣ်ညါစ့တခါလီၤ. အဃိန့ၣ်န့ၣ် သုးခိၣ်ဆံၣ်သူးန့ၣ် ကစၢ်တဲဝဲလီၤ သးဝဲသးဃုစ့ သးသ့ၣ်ညါစ့လီၤ. ဃုစ့မၤဘူၣ်တၢ်အါအါလီၤ. တၢ်မၤဘူၣ်လၢဃုစ့န့ၣ် မ့ၢ်ဟဲလၢအကပၢၤကဝါဒီး တၢ်ဘူၣ်တၢ်တီၢ်န့ၢ်ဝဲ အတဟဲလၢကပၢၤကဝါနီတဘးဒီး တၢ်မနုၤဒုးအဘူၣ်တီၢ်ကန့ၢ်လီၤ. မၤဆိကမိၣ်က့မ့ၢ်နီၤ နအဲၣ်ဒိးမၤဘူၣ်တၢ်န့ၣ် ဘၣ်မ့ၢ်စ့န့ၣ် ဘၣ်မၤလၢနကပၢၤကဝါမး အဝဲန့ၣ် တၢ်ဘူၣ်တၢ်တီၢ်န့ၢ် ပှၤဝဲပှၤကပၢၤကဝါန့ၣ် အိၣ်ထဲနဟးလံၣ်အီၤ နဟးလီအီၤက့ဒုဒီဒူၣ်ယဲမနုၤလီၤ. တ့ထီၣ်သ့ ကၠိဘါယွၤတ့ထီၣ်သ့ သီခါဖၠၣ်တ့ထီၣ်သ့ တ့န့ၢ်ဝဲတၢ်က့ဒုန့ၣ် က့လဲၤလဲၤဒီး က့မ့ၢ်အိၣ်ဘၣ်လီၤမး နာ်က့ဒီး ခီဖျိလၢက့သ့ၣ်တဖၣ်န့ၣ် ဟဲလီၤလၢအခီၣ်ထံးန့ၣ် တကဆှီဘၣ်အဃိန့ၣ် မ့မ့ၢ်တၢ်ဘူၣ်တၢ်တီၢ်န့ၣ် တလိၣ်မးနဆိတဲဘၣ်မး. မ့ၢ်ဒီး ဖုသီခါဖဲလီၤနၤက့တခါအံၤဒီး နမၤဝါထီၣ်က့ၤအီၤ နဆၢဂ့ၤဆၢဝါက့ၤအီၤဒီးဝံၤလီၤမ့ၢ်ဧါ. အဝဲန့ၣ် မၤဝါထီၣ်က့ၤဝဲသ့လီၤ. နဲနမူဒါအိၣ်ဒီးလၢနတဘၣ်မၤဝါထီၣ်က့ၤဘၣ် က့အသူဒ်လဲၣ်လီၤ မတၤန့ၣ် ဒ်န့ၣ်. အဃိန့ၣ် တုၤလၢန့ၣ်ဘျီဒီးကွၢ်လိာ်သးတမုာ်ဘၣ် ဒ်ပယီၤကွၢ်တမုာ်ဘၣ်အဃိန့ၣ်န့ၣ် သုးခိၣ်ဆံၣ်သူးန့ၣ် ဘှံးဘှီဘှံးဘှီ အိၣ် ပကဘၣ်ခိးကနၣ်ဒံး ပကဘၣ်ခိးကနၣ်ဒံး ဟးထီၣ်တမုာ်ဘၣ်တုၤလၢ ခံဘျီဒီးပယီၤ တဲဝဲဒၣ်ပယီၤတပှ့ၤန့ၢ်ပှၤကျိ ပယီၤဟ့ၣ်ပှၤကျိလီၢ်လံၤလီၤဒီး အဃိန့ၣ် ပဘၣ်ဃုက့ဝဲ မ့ၢ်အဝဲန့ၣ်တူၢ်လိာ်သ့ အဝဲန့ၣ်လီၤ တၢ်ဖျဲးမး သုးခိၣ်ဆံၣ်သူးန့ၣ် တဲနၤဖျဲး လၢတဘၣ်ဃးလၢတၢ်ဃုကျိၣ်ဃုက့န့ၣ် သုမ့ၢ်မၤသကိးက့ၤတၢ်ခဲလၢာ်ခဲဆ့ အဒိမုၢ်တနံၤပပှၤကလုာ်လၢမ့ၢ်ဒၣ်တၢ်မူၤတၢ်ဘှီးလၢပှၤထြုးကွံာ်ဝဲလံ မံၤဟးဂီၤစရီပူၤ ပှၤထြုးကွံာ်ဝဲလံဘျီဒီး ပလီၢ်ကီလၢသု ပပှၤကလုာ်နာ်က့ ကဟဲက့ၤအိၣ်ဃူဖိနၤ အံၤခိၣ်နၢ်သ့ၣ်တဖၣ်န့ၣ် ဂုၤဂဲၤလိာ်တၢ်လံနီၤ. ဘၣ်ဆၣ်နာ်က့ ထံဒိၣ်ကီၢ်လဲၢ်သ့ၣ်တဖၣ် ပာ်ပနီၣ်သုလၢမ့ၢ်ဝဲဒၣ် သုးခိၣ်ဆံၣ်သူး သုးခိၣ်မီၢ်သိ သုးခိၣ်တ့ဝ့သၢဂၤန့ၣ် သုဘၣ်ပလီၢ်သုသးန့ၣ် သုတဘၣ်ဆိကမိၣ်သုသးလၢကလီကလးကလီကလးတဂ့ၤရၣ်ဧၢ, တၢ်လဲၤကအုထီၣ်နၤဖဲန့ၣ် အပီၤယဲၢ်ကလးတဖျၢၣ်တဲနၤ သုလီၤမၢ်လၢာ်လီၤဝဲန့ၣ်, ဆိကမိၣ်ဒိၣ်လီၤသုသးတဂ့ၤ. သုစုလိၤမ့ၢ်တအိၣ်ဒီး လ့ကွၢ်ဘၣ်နာ်က့ဒီး မၤအီၣ်မ့ၢ်ကနၣ် ခဲကသုမီထးသၣ်လီၤမၢ်န့ၢ်သုသ့. အဃိန့ၣ်ဒီး ကရၢမိၢ်ပှၢ်ဒီး ကဘၣ်မၤဂ့ၤထီၣ်က့ၤ တၢ်ပာ်ဖျါထီၣ်က့ၤလီၤတံၢ်လီၤဆဲးလီၤ ပဝဲပအဲၣ်ဒိးတဲန့ၣ် ပာ်ဖျါထီၣ်ဘၣ်မနုၤလဲၣ်, ထံရူၢ်ကီၢ်သဲးလၢလဲၤကျဲန့ၣ် အတုၤလံဖဲလဲၣ်သုတၢ်န့ၣ်, မ့ၢ်ဆူမဲာ်ညါကအိၣ်ဒံးပှဲၤနံၣ်လဲၣ်, ကဘၣ်အိၣ်ဒီးတၢ်ဆိလီၤပာ်လီၤ, အနံၣ်တအိၣ်ဘၣ်အၢလၢ တထၢတဘျီတထၢတဘျီ ပဃုထၢထီၣ်ခိၣ်နၢ်လၢအသီတဂၤ သံဝံၤတဂၤ ပၢထီၣ်သီတဂၤ သံဝံၤပၢထီၣ်ကန့ၣ် ဒ်ကျိာ်ဝဲလဲၣ်. ပတၢ်လဲၤကျဲဝဲအံၤန့ၣ် ဆူမဲာ်ညါကအိၣ်ပှဲၤနံၣ်လဲၣ် ပကဘၣ်ဂုာ်ကျဲးစၢးသၢ, ခဲကဲ 78 နံၣ်လံဒီး လဲၤတတုၤနီတဘျီလဲၣ်, ညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်အိၣ်လံ 77 နံၣ်လံ, 77 နံၣ်လံ တထူၣ်ဖျဲးလီၤနီတဂၤဒံးဘၣ်. သံဒ်သံဒီယုၢ်လီၤ, ထံဖိကီၢ်ဖိဒီးသံလီၤ, အဃိန့ၣ်န့ၣ် ဆူမဲာ်ညါပှဲၤနံၣ်လဲၣ်, ပကဘၣ်လဲၤဃ့ဒီး ပဖီတၢၣ်ပတၢ်မုၢ်လၢ်အိၣ်ဒံးဆါလဲၣ်, ပကဘၣ်အိၣ်စ့ၢ်ကီးဒ်န့ၣ် ပပၢတၢ်ပြးတၢ်, ပပၢတၢ်ပြးတၢ်လၢပတၢ်မုၢ်လၢ်မ့ၢ်တအိၣ်လၢ ပကဘၣ်တဲတၢ်ဒူဒူ ပတဲတၢ်မ့ၢ်တဘူၣ်ဘၣ်, အိၣ်လၢပပှၤကလုာ်မ့ၢ်တဲပှၤ ပဟဲက့ၤအ့န့ၢ်ပပှၢ်လၢပပှၤကလုာ်ဒီး အဝဲန့ၣ်န့ၣ် စံၣ်လီၤကွံာ်အီၤ ခိၣ်နၢ်သ့ၣ်တဖၣ်န့ၣ် ပတလိၣ်ဘၣ်သုနီတဂၤဘၣ် အဝဲန့ၣ်ရှဲလီၤ. အဃိန့ၣ်ဒီးတနံၤညါအံၤန့ၣ် ယအဲၣ်ဒိးတဲဖိလံၤသ့ၣ်တဖၣ်ဧၢ ဘျီန့ၣ်ဒီးဟးသီၣ်လီၤနါစံနါစိၤတဂ့ၤ, သုမ့ၢ်တဖးတၢ်ပၢၢ်ဆၢအဂ့ၢ်အကျိၤလီၤတံၢ်လီၤဆဲးဘၣ်န့ၣ်, သုဝဲသုစုနၢသၢဘိလွံၢ်ဘိန့ၣ် ဟဲပျးထီၣ်ခဲအံၤခဲအံၤတဂ့ၤ, ခဲကနံၣ်န့ၣ် သုကပိာ်ကမၣ်ဘၣ်ပှၤခံ, သုပိာ်ကမၣ်ဘၣ်ပှၤခံလံအဃိန့ၣ်ဒီး တဲသုလၢ သုမ့ၢ်ဘၣ်သးလဲၤဒီး လဲၤဟဲဘှံးဘှီးဒီး KTLA တဂ့ၤ, သုမ့ၢ်ဟဲဘှံးဘှီးဒီး KTLA သုဟဲဃုတုၤဒီး သုစုနၢသၢဘိန့ၣ် သုကစၢ်လဲၤတူၢ်လိာ်သုသးလၢဖဲလဲၣ် သုကတူၢ်တူၢ်, ကွၢ်လၢသုတူၢ်ကဲ, နာ်က့ဟဲတူၢ် KTLA အခံတဂ့ၤ, ဟဲတူၢ် KTLA အမဲာ်ချံတဂ့ၤ, အဝဲန့ၣ်ဒီး လွဲလၢသုကကျိၤလီၤကျါန့ၣ် ပြဿနာကအိၣ်ဧါ, ဒ်န့ၣ်အဃိန့ၣ် ဖးက့ၤတၢ်စံၣ်စိၤတဲစိၤ, ပှၤကညီလၢအဟံးဃာ်တၢ်စံၣ်စိၤတဲစိၤ ကီၢ်ခိၣ်စီၤဘးအူကၠံတၢ်နဲၣ်ကျဲသ့ၣ်တဖၣ် ပထံရူၢ်ကီၢ်သဲးန့ၣ် စးထီၣ်သးလၢအဝဲန့ၣ်လီၤ. နကက့ၤဘှီကဒါက့ၤတန့ၢ်လၢၤဘၣ်. ပယီၤသ့ၣ်တဖၣ်အံၤ တုၤလၢနခးအီၤလံဘျီန့ၣ်န့ၣ် နက့ၤဃ့ကညးအီၤန့ၣ် တလိၣ်တဲဘၣ်, သီခါနတကျိးခိၣ်သၣ်ဃံ နက့ၤကလီၤထီၣ်နစဲးခံ, တဲဝဲဒ်န့ၣ်အဃိန့ၣ်ဒီး ကီၢ်ခိၣ်စီၤဘးအူကၠံဘၣ်မၤဂ့ၤလၢတၢ်ဂၤသွံၣ်ဂၤစီၤ သွံၣ်လီၤလူညၣ်လီၤတဲာ်လီၤဒီး ဘျီန့ၣ်ဒီး ပခိၣ်ပနၢ်လၢခဲတစိၤလီၤဆီတလဲဝံၤဝဲဒၣ်ဖးဒီး တတူၢ်လိာ် ကီၢ်ခိၣ်စီၤဘးအူကၠံတၢ်နဲၣ်ကျဲနီတထံၣ်ဒီးတၢ်န့ၣ် ဆီတလဲဝံၤအဖးလီၤ နဆိကမိၣ်ကွၢ်မး KNU ထုးထီၣ်ကွံာ်ဝဲတၢ်အုၣ်သံတဒူၣ်န့ၣ် ဖဲမဟါတဟါဒီး မ့ၢ်တဲတၢ်ကတိၤလၢလၢာ်န့ၣ် နီၢ်နီၢ်န့ၣ် တၢ်တဒူၣ်န့ၣ် တကြၢးကဲနီၢ်ဆိကရၢခိၣ်ဘၣ် အဝဲသ့ၣ်တဖၣ်န့ၣ် လုၢ်လၢ်သကဲးပဝးတဂ့ၤ ဟ့ၣ်ကူၣ်ဟ့ၣ်ဖးလိာ်သး ဟ့ၣ်စုနဲၣ်ကျဲလိာ်သး ဝံၤဟးထးအုးထီၣ်က့ၤပှၤလၢအဂ့ၤသ့ၣ်တဖၣ်န့ၣ် ပသ့ၣ်ညါထွဲခဲလၢာ်တၢ်သ့ၣ်တဖၣ်န့ၣ် ဒီးလၢကတၢၢ်တခါန့ၣ် ဖိသ့ၣ်လံၤသ့ၣ် ရှဲဘၣ်တၢ်ဂီၤမူတခါအံၤနီၤ ရှဲဘၣ်လၢပှၤလၢအိၣ်လၢဒဲကဝီၤပူၤသ့ၣ်တဖၣ်အဂီၢ် ယအဲၣ်ဒိးတဲန့ၣ်ဒီး အဝဲန့ၣ် KRC ခိၣ်နၢ်သ့ၣ်တဖၣ်န့ၣ် ယအဲၣ်ဒိးတဲစ့ၢ်ကီးလၢက မ့ၢ်ဧါတမ့ၢ်ဧါဒ်န့ၣ် ဃုသ့ၣ်ညါကဒါက့ၤသ့နီၤ ဘၣ်ဃးဒီးပှၤဒဲကဝီၤဖိသ့ၣ်တဖၣ်လၢပူၤကွံာ်သုကနၢ်ဟူဘၣ်လီၤသ့ ဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကလဲၤဖံးလဲၤမၤဘၣ်တၢ်လၢ အဝဲန့ၣ်ဝ့ၢ်ပူၤလၢတၢ်ကိၢ်ပူၤ တၢ်ဖံးတၢ်မၤလၢအဘီၣ်ထီၣ်လၢညီထီၣ်ဒ်န့ၣ် ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် ကအုကစွါထီၣ် ဟံၣ်ဖိဃီဖိသ့ၣ်တဖၣ်နာ်က့ ကအုကစွါထီၣ်အိၣ်စ့ၢ်ကီးတဘျုးဒူၣ်တဘျုးဂၤ ဘၣ်မနုၤဃိလဲၣ် ပစ့တအိၣ်ဘၣ်ဒီး ပကဘၣ်လဲၤဃုစ့ယၤ ပစ့တအိၣ်ဘၣ်ဒီး ပဘၣ်လဲၤလီၤက့ၤလၢပကါပှ့ၤ ပဘၣ်လဲၤလီၤက့ၤလၢ သ့ၣ်ခိၣ်ဟဲအိၣ်ကၠိပှၤတၢ်အီၣ်တၢ်အီပှ့ၤလီၢ်မံပှ့ၤလီၢ်ဂဲၤပှ့ၤဘျီဒီး တၢ်ဒ်တၢ်လီၤဆီလဲၤကဲကုၢ်မးဒ်နီၤ အဃိန့ၣ် တမ့ၢ်လၢပှၤလိၣ်ဘၣ်တၢ်မၤဘၣ် ပှၤလိၣ်ဘၣ်ကုၢ်အဃိန့ၣ် သုလဲၤသုဟဲက့ၤသုဘၣ်မၤကုၢ်တၢ်မၤလီၤ. နီၢ်နီၢ်ဒီး ပှၤလဲၤဃုကျိၣ်ဃုစ့န့ၣ် ပှၤကလဲၤမၤတၢ်အဂီၢ်န့ၣ် သ့ၣ်ခိၣ်ဒီးကဘၣ်မ့ၢ်လီၤန့ၢ်ဝဲလီၤမး ဒ်သိးထံချၢကီၢ်ချၢသ့ၣ်တဖၣ်အံၤန့ၣ် သ့ၣ်ခိၣ်မ့ၢ် support ဝဲဒၣ်ပှၤတဂၤဘၣ်တဂၤန့ၣ် လီၤဝဲခဲလၢာ်လၢဟံၣ်ဖိဃီဖိအဂီၢ်န့ၣ် ဒ်သိးဟံၣ်ပှ့ၤဃီပှ့ၤတၢ်အီၣ်ပှ့ၤတလါဂီၢ်တလါဂီၢ် မ့မ့ၢ်ဃုမၢဒီးဃုမၢယါန့ၣ်မး နသုးခိၣ်ဟ့ၣ်ဝဲကနၤလီၤ န့ၣ်မး, မ့မ့ၢ်လၢယခါတမ့ၢ်ဘၣ်မးနီၤ အဝဲန့ၣ် ကစၢ်ဘၣ်လီၤကဒါက့ၤဝဲတခါန့ၣ် ဒ်ဆိကမိၣ်သး ပှၤလၢတချုးလဲၤဒံးသ့ၣ်တဖၣ်န့ၣ် သုကဘၣ်တဲဆိဘၣ်ကဲဒီး သုးခိၣ်မူးမူးနီၢ်နီၢ်မး တၢ်ဂ့ၢ်ဝဲ, တၢ်သုလဲၤမၤန့ၢ်အတၢ်န့ၣ် ကဘၣ်စံးဘျုး ကဘၣ်ဟ့ၣ်သုနီၢ်ဆိ bonus မးနီၤ, တၢ်ဟ့ၣ်ကနၢၤသ့ၣ်တဖၣ်နီၢ်ဆိဒီး ဘၣ်မနုၤဃိလဲၣ် လၢညါက အပှၤသ့ၣ်တဖၣ်တအိၣ်လၢက့ၤလၢကဒါက့ၤလၢ ကီၢ် Indonesia လၢကၠီလီၤန့ၣ်နီၤ, အဝဲန့ၣ် နဘၣ်ဆိကမိၣ်က့ၤ, ဒီးပှၤလိၣ်ဘၣ်ပှၤကညီပှၤလဲၤဒီး ဃ့က့ၤလၢကါပှ့ၤ ဃ့က့ၤလၢမနုၤဒ်သိပှ့ၤ ဃ့က့ၤလၢတၢ်အီၣ်ပှ့ၤ ဃ့က့ၤလၢလီၢ်မံပှ့ၤဘျီဒ် တလါမ့ၢ်န့ၢ် 3 မၢ, နဃ့ကဒါက့ၤ 3 မၢဘျီဒီး ကီၤလၤဒၢၣ်ထံ, ကီၤလၤသ့ဂဲၤအခံလၢာ်လီၤ. အဃိန့ၣ်န့ၣ် တၢ်ဂ့ၢ်တခါအံၤန့ၣ် မ့မ့ၢ်ဘၣ်ဖုးသပှၢ်ကတၢၢ်ဒီး မ့ၢ်လဲၤလၢ uniform ပြၢဒီး တၢ်ဂ့ၢ်ကီတအိၣ်ဘၣ်မးနီၤ, ပှၤကညီတနီၤဟ့ၣ် ပှၤကညီတနီၤတဟ့ၣ်ဘၣ်ဘၣ်ဒီး အဝဲန့ၣ်တမ့ၢ်တၢ်သိၣ်တၢ်သီဘၣ်. ဒီးအဃိန့ၣ်ဒီး ပဆၢမုၢ်လၢ်လၢတၢ်အိၣ်သးဒ်သ့ၣ်တဖၣ်န့ၣ် မ့ၢ်အိၣ်ဒ်ကအိၣ်တၢ်ကယၢၤနာ်က့ဒီး တဘၣ်မ့ၢ်ကီးလၢပတီၢ်ဃ့ညါ 9 မၢ 8 မၢလၢကလးဘျီဒီး တဘၣ်မ့ၢ်ကီးဒ်န့ၣ်ဘၣ်မးနီၤ. ဒိသ့ဟဲတဘျီညါအံၤ တၢတလါညါအံၤဒီး ယကဖျးသုစက့ 3 မၢန့ၣ် ဘၣ်လီၤလၢခံတလါန့ၣ် ယကဟ့ၣ်က့ၤသု 4 မၢ 4 မၢ 4 မၢ 5 မၢဒီး တလါပမၤတၢ်လၢကီၢ်ကၠီၣ်တဲၣ်ပူၤန့ၣ် အစှၤကတၢၢ်ဘၣ်မ့ၢ် တကလး 3 မၢမးနီၤ လၢဝ့ၢ်ပူၤ လၢဝ့ၢ်ပူၤလံနလဲၤမၤတၢ်န့ၣ် မ့ၢ်န့ၢ်လီၤ 3 မၢန့ၣ် သုလဲၤမၤမနုၤလဲၣ်. အခီပညီတအိၣ်ဘၣ် 3 မၢ အဝဲတနံၤန့ၣ် ဘၣ်မ့ၢ်လၢ 4 ပီၢ်တုၤလၢ 5 ပီၢ်မးနီၤ ခဲခဲပမၤတၢ် ယသကိးအိၣ်ဒီဒူၣ် ပှၤသုးက့တၢမၤတၢ်လၢဘီကီးန့ၣ် ဒီဒူၣ် ကဲဝဲဒၣ်ပှၤအိၣ်ဝဲဒၣ်လၢသ့ၣ်ခိၣ်ဝၣ်ဘိအံၤ ကွၢ်ထွဲန့ၢ်ဝဲဒၣ်ဒ်သိး Roland ခီပညီတၢ်အိၣ်ဘှံးအလီၢ် တၢ်န့ၣ်မး တၢ်မံလီၢ်ဒူၣ်န့ၣ် ကတဲာ်ကတီၤ တၢ်တဒူၣ်န့ၣ် တလါတလါန့ၣ် တကလး 3 မၢ တကလး 4 မၢ အ့စ့လီၤန့ၣ် တဲ အ့စ့လီၤဒီး အိၣ်လီၤဘၣ်ချံးလီၢ်ချံးကျဲ စုဒၣ်မနုၤစုလၢစဲး ခွဲးပျီတၢ်ကဲတမှဲတၢ်မၤဒ်န့ၣ်လီၤ. တလဲလီၢ်မံလီၢ်ဂဲၤ ဖီတ့ၤဝဲဒၣ်တၢ်ဒူၣ်န့ၣ် ပမၤကမုၢ်နံၤအတၢ်မၤမး န့ၣ်တလါတကလး 3 မၢ တကလး 4 မၢဒ်ဒီး အံၤတနီၤမၤတၢ်န့ၣ် န့ၢ်လီၤအမၢလီၤ တလါန့ၣ် 2 မၢ 3 မၢ မ့မ့ၢ်လၢ လဲၤတုၤသီ တၢ်လဲၤခီဖျိတအိၣ်ဘၣ် ခီပညီတမၤဘၣ်တၢ်နီတဘျီ မၤလိတၢ်တလါခံလါဒီး ပှၤမၤဘၣ်လီၤမး တၢ်လၢပှၤကညီဖိန့ၣ် ပမၤလိတၢ်န့ၣ်ညီလီၤ. တလိၣ်လၢကူၣ်ဘၣ်ကူၣ်သ့ဝဲ ကွၢ်နီတဘျီဃီန့ၣ်ဝံၤလီၤ. အဃိန့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် ဟဲပၢထီၣ်န့ၣ် ပသးတမုာ်ယံာ်ဘၣ်မး ပတအဲၣ်ဒိးနၢ်ဟူယံာ်ဘၣ် ခီဒံးဆိကမိၣ်သးလၢ ပှၤလဲၤမၤတၢ်သ့ၣ်တဖၣ်န့ၣ် သ့ၣ်ခိၣ်ဝၣ်ဘိကလဲၤအိၣ်အီၤန့ၣ် အ free လီၤမး ခီပညီသဘျ့လီၤ. သ့ၣ်ခိၣ်ကဟ့ၣ်အီၤလၢလီၢ်မံလီၢ်ဂဲၤသ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. တနီၤနီၤတမ့ၢ်ဒ်န့ၣ်ဘၣ်. အလီၢ်မံဖိတက့ၢ်န့ၣ် နၤန့ၣ် အကစၢ်ဟံၣ်လၢဘဲကျိးဒံး နဘၣ်ငါဝဲဒၣ် ဘၣ်ဟ့ၣ်ဝဲဒၣ် 3 မၢ 4 မၢ နဆိကမိၣ်ကွၢ်မး အဝဲန့ၣ်တမ့ၢ်လၢ တလီၤဆီဒီးနလဲၤမၤသံလီၤနသးလီၤ. ဘၣ်ဆၣ်နာ်က့ တၢ်အိၣ်သး အဝဲန့ၣ် တၢ်တအိၣ်ဘၣ်အလီၢ်ဒီးဘၣ်မၤပာ်စၢၤန့ၣ် ဘၣ်မနုၤဃိလဲၣ်န့ၣ် တလါမ့ၢ်န့ၢ်က့ၤကီ 3 မၢ 4 မၢဒီး စူၤမ့ၢ်န့ၢ်က့ၤကီလၢဟံၣ်ဖိဃီဖိအိၣ်တ့ၢ်တၢ်လီၢ်ခံ နဃုသးပှ့ၤမနုၤဒုပှ့ၤဒီးကိးညါဒံးနီၤ. အဃိန့ၣ်ဒီး မၤတဘၣ်ဘၣ် ပဝဲပှၤကညီတကလုာ်န့ၣ် ဂုာ်ကျဲးစၢး နာ်က့ဒီး ပဘၣ်ကၠီၣ်မဲာ်ကၠီၣ်နါ ပတအဲၣ်ဒိးလၢပှၤဆီၣ်ဘံၣ်ဆီၣ်ဘၢပပှၤကလုာ်ဒ်န့ၣ်ဘၣ်မးနီၤ. အဝဲမ့ၢ်တၢ်ဆီၣ်ဘံၣ်ဆီၣ်ဘၢတခါက့ ယအဲၣ်ဒိးတဲန့ၣ် သ့ၣ်ခိၣ်ဝၣ်ဘိသ့ၣ်တဖၣ်န့ၣ် သူၣ်တဂ့ၤသးတဝါဘၣ်ယါန့ၣ်ဒ်တညီဘၣ်မး. သ့ၣ်ခိၣ်ဝၣ်ဘိန့ၣ် ပှၤလဲၤမၤန့ၢ်တၢ်လံလၢတၢ်အိၣ်အလီၢ်အံၤန့ၣ် လိၣ်ဘၣ်ပှၤမၤတၢ်ဖိန့ၣ် ကဘၣ်ဟ့ၣ်ဂံၢ်ဘါပှၤမၤတၢ်ဖိခဲလၢာ်ခဲဆ့လီၤ. ကဘၣ်ဒုးအီၣ်ဒုးအီဝဲ တၢ်မၤလၢညါက လၢညါကယလဲၤမၤတၢ်လၢကံၢ်မဲ ယသကိးတဂၤမ့ၢ် မ့ၢ်အိၣ်မူဒီးတအိၣ်မူလၢၤဘၣ် သ့ၣ်ညါဘၣ် မ့ၢ်အက့ၤလီၤလၢ BGF အကျါလံဧါ. ပလဲၤမၤလၢကံၢ်မဲန့ၣ် ပမၤတၢ်မၤခံခါ ပမၤတၢ်မၤခံခါမး မၤတၢ်မၤလၢ ယံၤခဲလၢမုၢ်နၤခီ ယံၤခဲဒူၣ်န့ၣ် ဟဲလီၤတပူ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 ၤမး ယံၤခဲမုၢ်နၤခီ ဒီးမုၢ်ဆါခီန့ၣ် ယမၤတၢ်မၤလၢ တၢ်ပှၤတ့ထီၣ်ဝဲဒၣ်ဒ်သိး ဟံၣ်ထူၣ်ဒူၣ်န့ၣ်မး ဟံၣ်ထူၣ်လၢ concrete ခီပညီလၢဘံလၢမံၤသ့ၣ်တဖၣ်န့ၣ် လဲၤအထးလီၤဘၣ်တ့အီၤန့ၣ် ဒီးပတ့ဒီးကဘုး ပတ့ဝဲဒၣ် အဝဲန့ၣ် သူဖဲန့ၣ် ယသကိးတဂၤန့ၣ်က့ၤလီၤလံဘၣ်န့ၣ် ဒီးပမၤတၢ်ပသ့ၣ်ခိၣ်န့ၣ် ပမံအိၣ်ဟံၣ်ပှ့ၤ တဃ့ပှၤဘၣ် သ့ၣ်ခိၣ်တဃ့ပှၤဘၣ် တၢ်အီၣ်အညးကတၢၢ်န့ၣ် သၢမျိုးလၢဟဲပာ်လီၤဝဲ လွံၢ်မျိုးလၢဟဲပာ်လီၤဝဲန့ၣ် အသ့ၣ်ညါပဝဲပှၤကညီဖိ ပှၤကညီကီၢ်ပယီၤဒီးသ့ၣ်ညါဝဲဒ်န့ၣ်မး ကဲအဝဲသ့ၣ်ညါလၢပှၤကညီကီၢ်ပယီၤ ယဲဟးဒ်မ့ၢ်ပှၤကီၢ်ပယီၤ ယတၢ်ဂီၤအအိၣ်မး ဘျီန့ၣ်တပူၤဝဲပာ်လီၤန့ၢ်ပှၤတၢ်အီၣ်မးလဲၣ် မးမး ဆီဒံၣ် ညၣ်ဒၢ ညၣ်ဃ့ တၢ်လွံၢ်မျိုးန့ၣ်န့ၣ် ထီယုၢ်လီၤ. မ့မ့ၢ်လၢအံသၣ် မိၢ်ဂၤသၣ်ဆိ မိၢ်ဝၤ မ့ၢ်ရူဒံ မ့ၢ်တဒု တၢ် စိတၢ် အဝဲကရံၣ်ယၤဒူၣ်န့ၣ် တလိၣ်တဲဘၣ်အိၣ်ဆိ အီၣ်ခီလီၤ. ကွၢ်နီၣ်ကဲ မးမးမ့ၢ်ဃုသးန့ၣ် လၢညါပအီၣ်ခီမးလံမးနီၤ ခီမးလံန့ၣ် အဝဲန့ၣ်ဃုသးလၢကီၢ်ကၠီၣ်တဲၣ်ပူၤန့ၣ် ပှၤ ခီပညီပှၤခံဖုတဖုအီၣ်ဝဲသ့နီၤ အဃိန့ၣ်ဒီး ပှၤပာ်ဝဲလၢအဂ့ၤစ့ၢ်ကီး quality ဂ့ၤမး ပအီၣ်ယတဲပျဲသုတၢ်အဒိနီၤ လၢညါကဲန့ၣ် အဝဲန့ၣ်လီၤ. သ့ၣ်ခိၣ်သ့ၣ်တဖၣ်န့ၣ်မၤတၢ် အဝဲန့ၣ် ဒုးအီၣ်ဒုးအီပှၤကကနးနးလီၤ တဃ့ပှၤမနုၤဒုမးအလဲၤဘၣ် ဖဲန့ၣ်အါကၠိန့ၣ် နမၤတလါမးမနုၤလီၤ 3 မၢ 2 မၢ 3 မၢလီၤ. ဖဲန့ၣ်ခါကၠိမး ဖဲ 1990 96 97 ဖဲန့ၣ် က့သ့ၣ်တဖၣ်န့ၣ် လုၢ်ပှ့ၤအိၣ်ဒံး ခဲခဲဒ်တအိၣ်လၢၤဘၣ် ဘၣ်မ့ၢ်လၢကလးဆူဘၣ်ခိၣ်လီၤ. မ့ၢ်မၤဘၣ်တၢ်မၤတုၤလၢခဲတလါန့ၣ် 2 ကလးန့ၣ် အဃိန့ၣ်ဒီး လိၣ်လၢတၢ်လဲၤခီဖျိဒီပုၢ်ဝဲၢ်နီၤ. အဃိန့ၣ် ယအဲၣ်ဒိးတဲခိၣ်နၢ်သ့ၣ်တဖၣ်န့ၣ်န့ၣ်ဒီး မ့မ့ၢ်လၢကၢ်သိးယတဲမုၢ်ကဲန့ၣ် မ့ၢ်ဃ့ဝဲညါခဲလၢာ်ခဲဆ့န့ၣ် သ့ၣ်ခိၣ်န့ၣ် ကဘၣ်ဃ့ကိးဂၤဒဲးပြးလီၤ. ကဘၣ်ဟဲခီဖျိဝဲဒၣ်ကၢ်သိးကညီ အဝဲန့ၣ်ဒဲကဝီၤ ဘၣ်ကီဘၣ်ခဲကမံးတံာ်ခိၣ်နၢ်သ့ၣ်တဖၣ်န့ၣ်န့ၣ် ကဘၣ်သ့ၣ်ညါထွဲတၢ်ဂ့ၢ်တခါလီၤတံၢ်လီၤဆဲးနီၤ. ဒီးဘ့သ့မ့ၢ်ဘၣ်န့ၣ် ဝံသးစူၤပာ်ဖျါထီၣ်က့ၤတထံၣ်နီၤ. ပအဲၣ်ဒိးသ့ၣ်ညါဒီး မ့ၢ်လဲၤတပူၤဃီပြးဒ်န့ၣ်ဟီန့ၣ် တၢ်ဂ့ၢ်ကီတအိၣ်ဘၣ်. မ့ၢ်တလဲၤတပူၤဃီဒ်န့ၣ်ဒီး အဝဲန့ၣ်မ့ၢ်သ့ၣ်ညါလၢပှၤမၤအီၣ်စ့တခါလံ. ဘၣ်မနုၤဃိလဲၣ် ကဲကၠီၣ်တဲၣ်ပူၤန့ၣ် ပှၤမၤလံၣ်အီၣ်မၤလီတၢ်ရၤမးအဃိန့ၣ် ခီဖျိလၢတယိတတီဘၣ်န့ၣ် ကျဲသ့ၣ်တဖၣ်န့ၣ် ခီဖျိလၢလံၣ်အီၣ်လီတၢ်အဃိန့ၣ် ထံဖိကီၢ်ဖိလဲၤန့ၣ် လ့ၣ်လိၤလ့ၣ်ထီန့ၣ် ကးတဲာ်ကျဲဘျၢယုၢ်လၢနာ်က့ကးတဲာ် ခီဖျိလၢကီၢ်ကၠီၣ်တဲၣ်န့ၣ်သ့ၣ်တဖၣ်န့ၣ် အိၣ်ဒီးတၢ်လံၣ်တၢ်လီဒ်န့ၣ်မး. အဃိန့ၣ်န့ၣ် မ့မ့ၢ်လၢပှၤကၠီၣ်တဲၣ်ဖိမၤတၢ်န့ၣ် ကွၢ်ကၢ်သိးပှၤဒိတၢ်ဂီၤန့ၣ် ဃ့အီၣ်ဝဲတဂၤ 5 မၢယၤ နဆိကမိၣ်ကွၢ်မး တၢ်ဂီၤဝဲန့ၣ် ကဘၣ်မ့ၢ်တၢ်ခီလီၤလီၤ. အဝဲသ့ၣ်ပှၤတဲလီၤလံ ပဒိၣ်တဲလီၤလၢထးန့ၣ် တဟဲလီၤလီၢ်ဆိလၢထးခီၣ်ထံး လၢလီၢ်ဖျးခီၣ်ထံး တမ့ၢ်နီၢ်ဆိဖျးလၢသ့ၣ်ခီၣ်ထံးဘၣ် လီၢ်လီၤလၢဖးဒိၣ်ကံန့ၣ် အဝဲသ့ၣ်တဖၣ်န့ၣ် ပှၤမၤတၢ်တမနုၤဒီး တၢ်ဘၢၣ်စၢၤဖိဒ်န့ၣ် ပှၤလၢလီၤလဲၣ်လီၤပာ်သးအၢဒ်န့ၣ် ဘၣ်မၤကဲတၢ်ဂီၤခိၣ်ဒီတဘ့ၣ်ညါ 5 မၢသံတကဲအီၤမနုၤမနုၤ တဘၣ်မၤဘၣ် ခီလီၤလီၤ အဝဲန့ၣ် ပဒိၣ်တၢ်မၤ မ့ၢ်သ့မ့ၢ်ဘၣ်န့ၣ် ကဘၣ်မၤန့ၢ်တၢ်ဂီၤခိၣ်ဝါပြးနီၢ်ဆိလီၤန့ၣ် အဂ့ၤကတၢၢ်လီၤအဝဲန့ၣ်. အိၣ်က့တပူၤပူၤဟီန့ၣ်ဒီး မ့ၢ်တနံၤညါအံၤ မ့ၢ်တၢ်ပှဲၤအံၤလၢယအဲၣ်ဒိးတဲဒုးနၢ်ဟူက့ၤ ယပှၤကလုာ်သ့ၣ်တဖၣ်နီၤ. အဃိန့ၣ် တၢ်အိၣ်သးသ့ၣ်တဖၣ်အံၤန့ၣ် အဝဲန့ၣ် ဘှီလီၤပသးလၢအဂ့ၤ, တဲသကိးလၢအဂ့ၤကတၢၢ်, ပှၤတနီၤလၢမ့ၢ်တတူၢ်လိာ်တၢ်သိၣ်တၢ်သီသ့ၣ်တဖၣ်န့ၣ်ဒီး လၢခံန့ၣ်ကတူၢ်လိာ်ဝဲကယီကယီ, ပဘၣ်သိၣ် လၢလံာ်စီဆှံပူၤန့ၣ် တဲပှၤကၠီပီလူးတဲဝဲလၢတၢ်အိၣ်ဖှိၣ်ပူၤန့ၣ် ကဘၣ်အိၣ်ဒီးတၢ်အိၣ်ဖှိၣ်ပှၤပၢၤတၢ်, ကဘၣ်အိၣ်ဒီးတၢ်အိၣ်ဖှိၣ်ပှၤကွၢ်တၢ်, ကဘၣ်အိၣ်ဒီးတၢ်အိၣ်ဖှိၣ်ပှၤသိၣ်တၢ် တဲဝဲဒၣ်. အဃိန့ၣ် တၢ်အိၣ်ဖှိၣ်ပှၤသိၣ်တၢ်မ့ၢ်တအိၣ်ဘၣ်န့ၣ် တၢ်လဲၤထီၣ်ထီတအိၣ်ဘၣ်. အဃိန့ၣ်န့ၣ် ပတဲလိာ်သးလၢအဂ့ၤ ဒီးတဲလိာ်သးလၢအမုာ်, ဒီးတနံၤညါအံၤန့ၣ် လၢခံကတၢၢ်န့ၣ် ပဆၢဂ့ၤဆၢဝါက့ၤပပှၤကလုာ်ခိၣ်နၢ်ကိးဖုဒဲးကိးဂီၢ်ဒဲးနီၤ, လၢအစိလၢချ့န့ၣ်ဒီး ပဆၢမုၢ်လၢ်လၢသု ကထံၣ်လီၤက့ၤသး အိၣ်ဃူအိၣ်ဖိးကဒါက့ၤ, တနံၤဒီးတနံၤတသီဒီးသီန့ၣ် သုမၤလၢာ်ဂီၤသုဆၢကတီၢ်လၢထံရူၢ်ကီၢ်သဲးလၢအဘျုးတအိၣ်ဖှိၣ်တအိၣ်, သုမၤလၢာ်ဂီၤကျိချံသ့ၣ်တဖၣ်လၢအဘျုးတအိၣ်ဖှိၣ်တအိၣ်, ခးလီၤက့ၤသး ခးကၠိလီၤသး အတၢ်သ့ၣ်တဖၣ်အံၤန့ၣ် ပတအဲၣ်ဒိးဆၢနၢ်ဟူလၢၤဘၣ်. မၤဂ့ၤက့ၤပပှၤကလုာ်အတၢ်မိၣ်န့ၢ်သးလီ, ဂဲၤဆၢထၢၣ် 1 9 4 9 သးသဟီၣ်တဖျၢၣ်အံၤန့ၣ် ကဘၣ်က့ၤလၢပပူၤ, 1 9 4 9 အနီၣ်ဂံၢ်လွံၢ်ဖျၢၣ်န့ၣ် ကဘၣ်က့ၤအိၣ်လၢပပှၤကလုာ်တၢ်ပၢဆှၢပူၤ, သးပ့ၤနီၣ်တသ့ဘၣ်. ပှၤလၢသးပ့ၤနီၣ်သ့ၣ်တဖၣ်န့ၣ် လၢာ်ဂ့ၤမ့ၢ်ယံၤ, မ့ၢ်အဲၣ်ဒိးယူၤဒီးယူၤ, မ့ၢ်တအဲၣ်ဒိးယူၤဘၣ်သ့ၣ်တဖၣ်န့ၣ်ဒီး သးပ့ၤနီၣ်တဂ့ၤ, ကညီတၢ်စိတၢ်ကမီၤ, အဝဲမ့ၢ်တၢ်ကတိၤလၢတနံၤညါလီၤ. စံးဘျုးက့ၤပပှၤကလုာ်ကိးဒံကိးဂၤဒဲး ဒိၣ်ဒိၣ်ဆံးဆံး မုာ်မုာ်သီသီ, အဝဲန့ၣ်မုာ်မုာ်ခွါခွါ ဖိဒံဖိသၣ် သူၣ်က့သးပှၢ်ကိးဒံကိးဂၤဒဲး ခိၣ်နၢ်သရၣ်သမါ ဆၢဂ့ၤဆၢဝါသုလၢတနံၤညါအံၤန့ၣ် ဟဲနုာ်လီၤဒိကနၣ်ဘၣ်ဝဲဒၣ်တၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤ. မ်တၢ်ဃူတၢ်ဖိးအိၣ်ဒီးနၤအိၣ်ဒီးယၤ, တၢ်မုာ်တၢ်ခုၣ်အိၣ်ဒီးနၤအိၣ်ဒီးယၤ, တၢ်အဲၣ်တၢ်ကွံကအိၣ်လၢပဝဲတဂၤဒီးတဂၤအပူၤန့ၣ် မ့ၢ်တၢ်ကတိၤဆၢဂ့ၤဆၢဝါသုလၢတနံၤညါန့ၣ်လီၤ. Bye bye.